ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီး ဖုဖု TNY Crime Story လၢသီတဘျီလံနီၤ ဒီပုၢ်ဒီဝဲၢ်. တနံၤညါအံၤန့ၣ် ဖုဖု TNY Crime Story ကတဲလီၤသုဘၣ်ဃးလၢ တၢ်အူတၢ်ပီသရၣ်မုၣ်ဖးဒိၣ်ဖံလဲၢ်နၢ်ဒီး ကၠီၤကံၤဖးကၢၣ်နီၤ. ဘၣ်ဃးလၢတၢ်အူတၢ်ပီသရၣ်မုၣ်ဖးဒိၣ်ဖံလဲၢ်နၢ်ဒီး ကၠီၤကံၤဖးကၢၣ်အံၤနီၤ ဒီပုၢ်ဒီဝဲၢ် ဘၣ်ဃးလၢတၢ်တဲယဲၢ်ဒီးအကူာ်တအိၣ်ဘၣ်နီၤ. အဃိသတးန့ၣ် တၢ်မံၤမ့ၢ်ဂ့ၤန့ၣ်နီၤ ပကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ ဖံသးပှၢ်အိၣ်တဂၤတဲဝဲ. ဖံသးပှၢ်တဂၤန့ၣ်နီၤ ဘၣ်တၢ်ကိးမံၤလၢ ဖံလဲၢ်နၢ် ဖံလဲၢ်နၢ်တဲဝဲ. တၢ်လၢဖံလဲၢ်နၢ်န့ၣ်နီၤ ပှၤပျံၤဘၣ်အီၤဒီးတဝီတဲဝဲ. တုၤဒၣ်လဲာ်တဝီသူၣ်ကံသးပှၢ်မးန့ၣ်နီၤ ပျံၤဘၣ်အီၤန့ၣ် တၢ်လၢဖံလဲၢ်နၢ်တဂၤန့ၣ်နီၤ ပှၤပျံၤဘၣ်အီၤဒ်လဲၣ်. ဒ်သိးအူတၢ်လိၣ်တၢ်နီၤ ဒ်သိးပှၤမၤမ့ၢ်တဘၣ်အီၤန့ၣ် ပှၤက့ၤလၢဟံၣ်န့ၣ်နီၤ မုၢ်နၤဂီၤပှၤသံသ့ၣ်ဝံၤလီၤတဲဝဲ. ပှၤပျံၤအီၤဒ်န့ၣ်နီၤ ပှၤကူၣ်အီၤနာ်က့သ့ၣ်န့ၣ်နီၤ တမံၤဘၣ်တမံၤန့ၣ် တဲဝဲဒၣ်တန့ၢ်ဘၣ်နီၤ. ဘၣ်မနုၤဃိလဲၣ်နီၤ ဘုၣ်ဝဲဘၣ်ဃးလၢတၢ်ဝံတၢ်ကလၤ ဘုၣ်ဝဲဘၣ်ဃးလၢတၢ်ဝံတၢ်နါသ့ၣ်တဖၣ်န့ၣ်နီၤ. သနာ်က့ဘၣ်ကိးဘျီဘျီန့ၣ်နီၤ ဒ်သိးပှၤမၤသံအီၣ်ထိးမ့ၢ်ဂ့ၤ ပှၤမၤသံအီၣ်ကျီၢ်မ့ၢ်ဂ့ၤ လဲၤပှ့ၤန့ၢ်ဝဲတၢ်ညၣ်သံသိန့ၣ်ဒီဒူၣ်ဒီထၢ. ဘၣ်ဘျီပှၤဒူဖိတဝီဖိသ့ၣ်တဖၣ်နီၤ မၤသးအမုာ်ဒီးဖံလဲၢ်နၢ်သ့ၣ်တဖၣ်န့ၣ် စးထီၣ်ဝဲဒၣ်ဖံလဲၢ်နၢ်လီၤက့ၤနၤ. အပှၤဖံတမ့ၢ်ဝဲတၢ်အံၤ ဒီးနအိၣ်တဂၤလၢဖံ နပှ့ၤမး တၢ်ဖံးတၢ်ညၣ်ဒီဒူၣ်ဒီထၢဒီးဖံတၢ်အံၤမ့ၢ်နအီၣ်လၢကီၤက့ၤနၤ. ဖံဒီးအီၣ်ဒီးမုၢ်ဂီၤတစဲး ဟါခီတစဲးဒ်လီၤ. ဖံဒီးတပှ့ၤအီၣ်ကျီညီနုၢ်တၢ်ဖံးတၢ်ညၣ်သံသိဘၣ် ဖံလံ. တဲဒၣ်န့ၣ် နကနၣ်မုာ်မးနီၤ ဖံလဲၢ်နၢ်န့ၣ် ကဘၢကဘၢကဘၢလီၤနီၤ. မ့ၢ်ဘၣ်ကွၢ်ဒီးကအိၣ်လၢ 60 ဘျဲၣ်ဘျဲၣ်လံ. ခိၣ်ဆူၣ်ဝါဟု, အိၣ်ဒၣ်လၢတဝီဃၢၤန့ၣ်ဂၤလီၤမးနီၤ တကနၣ်ဃုာ်ကျီပှၤဒူဖိတဝီဖိဘၣ်တဲဝဲ. ပှၤတၢ်တနံၤန့ၣ်နီၤ ဖံလဲၢ်နၢ်န့ၣ်နၤ ဘၣ်ဃးလၢဃုအီၣ်ဃးအီၣ်တၢ်ဒီးမုာ်ဒီးယ့ၣ်တဲဝဲ. လဲၤထီၣ်ဃုအီၣ်ဃးလၢသံၣ်ပူၤပီၣ်ဘျီန့ၣ်နီၤ တဘျီန့ၣ်နၤ ပှၤတမှံၤတပျီၤ ဒ်သိးလၢတဝီအဂၤန့ၣ်မးနီၤ သ့ၣ်ညါလိာ်သးဒီးတဝီသးပှၢ်အိၣ်ဒီးယ့ၣ်. နာ်က့ဒီးမ့ၢ်ဘၣ်တဲန့ၣ်နီၤ တဝီသးပှၢ်တမူတကိးလၢတဝီအဂၤန့ၣ်န့ၣ် ဖံလဲၢ်နၢ်န့ၣ် ဃုအီၣ်ဃးအီၣ်တၢ်ဒီးတၢ်လၢ်လီၤန့ၣ်နီၤ ဟးက့ၤဆ့ၣ်နီၤအိၣ်ဘှံးသးလၢကျဲဃၢၤန့ၣ်တဲဝဲ. မၤသးန့ၢ်လီၤခီလီၤလၢတဝီပူၤလံမးနီၤ. နာ်က့သ့ၣ်န့ၣ် ပှၤတမှံၤခံဂၤန့ၣ် ဟဲဃီၤဘူးထီၣ် ဘူးထီၣ်နၤ, ကွၢ်လိာ်သးယၢ်ခီယၢ်ခီနၤ အပှၤ တမ့ၢ်ဝဲဒိၣ်ဖုဖံသးပှၢ်တဂၤန့ၣ်နၤဧၢ အိၣ်လၢတဝီဃၢၤတဂၤလီၤ ထံၣ်ယၤတဘၣ်န့ၣ်နၤ. မၤသးဒ်သိးခိၣ်ဆူၣ်ဝါထီၣ်လံနၤဧၢ သးပှၢ်ဖးဒိၣ်နၤ, ကလဲၤသံကွၢ်သံဒိးကွၢ်တဘျီဖိ တဘျီန့ၣ်တဲလိာ်သးဘၣ်နၢ်ဘၣ်နၢ်နီၤ ဒိၣ်ဖုခံဂၤလဲၤဃီၤလၢဖံလဲၢ်နၢ်အိၣ်န့ၣ်နၤ. အပှၤဖံတမ့ၢ်ဝဲအံၤဒီး တဝီသးပှၢ်န့ၣ် အမံၤကန့ၣ်ကန့ၣ်ဖံ, သနာ်က့န့ၣ်နၤဧၢ အဟံၣ်န့ၣ်မ့ၢ်ဖးယံၤနၤဖံ. အဟံၣ်ဒုးန့ၢ်ဒၣ်လၢတဝီခၢၣ်သးတပၤဝဲနၤဖံလံ. ပှၤတဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ မၤသးလၢဒိၣ်ဖုအညၣ်ဘီၣ်တဂၤန့ၣ်, အိၣ်ဒၣ်ဒိၣ်ဖုလၢအညၣ်ပှၢ်တဂၤန့ၣ် လီၢ်ခံန့ၣ်နၤ, ကွၢ်ဃီၤဝဲဖံလဲၢ်နၢ်မဲာ်သၣ်ချံန့ၣ်တဲဝဲ. ဖံလဲၢ်နၢ်မဲာ်သၣ်ချံလီၤဂာ်ဒ်သိးဝဲအူတရံးအသးနီၤ, ဒ်သိးပကတဲမးဝဲခးကိးလံလိအူတရံးန့ၣ်န့ၣ်တဲဝဲ. ဝံၤဝဲကွၢ်ထံဝဲဖံလဲၢ်နၢ်ယၢ်ခီယၢ်ခီနၤဧၢ ဝဲကၠီထံသးလီၤယံၤ. တဘျီန့ၣ် ဖံလဲၢ်နၢ်န့ၣ် ကွၢ်ဃီၤယၢ်ခီယၢ်ခီလီၤန့ၣ်နီၤ မဲာ်သၣ်ချံတအူတရံးသးလၢၤဘၣ်တဲဝဲ. ဒီးဖျီၣ်ဖံလံ, ဒီးနကွၢ်ဖံတဘၢဘၢအံၤမ့ၢ်ဘၣ်မံၤမံၤဒီး, ပှၤဘၣ်ဒုတဘၣ်နီတမံၤဘၣ်ဖံ နာ်က့ဒီးလီၤဘှံးလီၤတီၤဒီး, ဟဲတုၤဖဲနဒူတဝီဒီးအိၣ်ဘှံးအိၣ်သါဒီးမဲာ်သၣ်လိၤဒီးနၤဒ်န့ၣ်လီၤဖံတဲဝဲ. အၢယၤအၢယၤ, နာ်က့သ့ၣ်န့ၣ် ဆိကမိၣ်ဆိကမးဖံနီတမံၤတဂ့ၤအီၤဖံလံ. ဆိကမိၣ်ဆိကမးနီတမံၤဘၣ်ဖံတဲဝဲ. ပှၤတဘျီန့ၣ်မၤသးလၢညၣ်ပှၢ်တဂၤနီၤ ကနၣ်တၢ်ထံၣ်ယၤတၢ်တဘၣ်ဘၣ်နၤ. အၢယၤအၢယၤ ဖံမ့မ့ၢ်ဒ်ဒီးတၢ်ဘျုးတၢ်ဖှိၣ်လီၤ ဖံကထိလီၤခိၣ်လၢတဝီသးပှၢ်ဟံၣ်န့ၣ်တဲဝဲ. အၢယၤအၢယၤ တဘျီန့ၣ်နီၤ ထိလီၤခိၣ်လီၤန့ၣ်တဲဝဲ က့ၤလီၤလၢပကတဲမးနီၤ တဝီပူၤန့ၣ် လဲၤအိၣ်တကိးဝဲတဝီသးပှၢ်န့ၣ်တဲဝဲ. မၤသးဒိၣ်ဖုလၢအညၣ်ဘီၣ်တဂၤန့ၣ်နၤ ကွၢ်လီၤလီၢ်ခံ ခိၣ်လိၤတၢ်လၢဖံလဲၢ်နၢ်အိၣ်ဘှံးန့ၣ်တဲဝဲ. တထံၣ်လၢဖံလဲၢ်နၢ်လၢၤဘၣ်နၤဧၢ. အံၤဟံးဒီးပှၤတဂၤကၠီလီၤကီလီၤ, အပှၤတမ့ၢ်ဝဲဒိၣ်ဖု, ဒိၣ်ဖု, နကွၢ်ကွၢ်လီၢ်ခံတဘျီနၤဧၢ, ဖံတဂၤတထံၣ်လၢၤနၤ. အံၤဟံးဒီးဖံဂၤလဲၤဖဲလဲၣ် ကွၢ်ဃီၤန့ၣ် အကဲၣ်ဃဲၤဒီးက့ ဒီးကျဲဒီးအိၣ်ဖဲတဘိလီၤဒီးဖံတဂၤလဲၤဖဲလဲၣ်. ပှၤတဘျီန့ၣ် က့ၤလီၤဒီးက့ၤလီၤက့ၤလီၤတုၤဖဲတဝီကတီၢ်ထံးလီၤန့ၣ်, ပကတဲမးနီၤ အဝဲသ့ၣ်အိၣ်လၢအဝဲမုၢ်ထီၣ်တခီနီၤ ဟဲလီၤအိၣ်တကိးဝဲတဝီသးပှၢ်န့ၣ်, တၢတၢန့ၣ်နၤ, မၤသးဘၣ်ဝဲဒၣ်ဖဲဖံလဲၢ်နၢ်ဟံၣ်ကတီၢ်ထံးတဲဝဲဒၣ်. ဒီးဝၣ်ဘျၣ်ဆါဖဲန့ၣ်အိၣ်အါထီၣ်ယ့ၣ်နီၤ ခံခိၣ်သၢခိၣ်နၤလီၤခုကညီလီၤယ့ၣ်တဲဝဲ. တဘျီန့ၣ်နၤ ကွၢ်ဃီၤဝဲဒၣ်လၢ ပကတဲမးနီၤ ဟံၣ်ဖိပြဲးဃာ်ယုၢ်လၢနပူၤန့ၣ်တဲဝဲ. ဒ်သိးပှၤဒိကဲထီၣ်ဝဲမ့ၣ်အူတဂၤ, ဒ်သိးမၤမၤကဲထီၣ်ဝဲဒ်သိးဖီတၢ်န့ၣ်တဲဝဲ. မၤသးဒိၣ်ဖုလၢအညၣ်ဘီၣ်န့ၣ်နီၤ ကွၢ်ဝဲဒၣ်နၤ, အံၤ, ဒီးတမ့ၢ်ဘၣ်နၤဒိၣ်ဖု, နကွၢ်ဝဲဒ်အဟံၣ်လၢနၤဧၢ, လီၤကဟုကညီၢ်နၤဧၢ, ဒီးဖံသးပှၢ်တဂၤ မ့ၢ်ကိးဖဲဖးက့ၤထံၣ်လၢကျဲန့ၣ်မ့ၢ်ယၤ နကွၢ်ကွၢ်ဘျးအိၣ်တဝဲ, ကွၢ်ဝဲမူးမူးနီၢ်နီၢ်န့ၣ်နၤ ကဲဃဲၤဒီးက့ၤ ဒီးစံးလီၤဖံသးပှၢ်တဂၤ ဟဲက့ၤတုၤဘျီဃီလၢဟံၣ်လံနၤ, အပှၤတဲဘၣ်ဝဲဒိၣ်ဖု, ဖံသးပှၢ်တဂၤဘၣ်ကဒီးဖံယိၤဖံပျဲၤဖံဝံဖံနါဒီးတဲတဘၣ်ဝဲနၤ, အပှၤတဲတဘၣ်ဒီးယဝဲဒိၣ်ဖု တထံၣ်လၢမဲာ်ဝဲတဲကြီတဘူၣ်ဝဲ ကဲမၤခံလၢထီၣ်ခီၣ်တစဲးဖိတဝဲ, ဒိၣ်ဖုခံဂၤန့ၣ် တဲသးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤလီၤကးစီဝဲတဝီသးပှၢ်မံၤအသၣ်လီၤန့ၣ်တဲဝဲ, တုၤဝဲဒၣ်ဖဲတဝီသးပှၢ်ဟံၣ်န့ၣ် တၢ်သ့ၣ်ညါသ့ၣ်ခီသးမ့ၢ်နီၤ တၢ် ပှၤကညီလၢညါတၢ်လဲၤထီၣ်လဲၤထီတအိၣ်ဘၣ်နီၤ ကျဲဒီးမ့ၢ်လၢဖျိယံၤဒီးယ့ၢ်ဘၣ် ခဲအိၣ်တကိးသးန့ၣ်ကသံၣ်နီၤ ပှၤမၤသးတၢ်ကီတၢ်ခဲနီၤ ဘၣ်ဟးဒီးတၢ်လီၢ်ယံၤဒီးယ့ၢ်တဲဝဲ, တိၢ်ကီၢ်လိာ်သး တိၢ်နီၣ်လိာ်သးတဝီသးပှၢ်လီၤန့ၣ်နီၤ ပှၤတဝီသးပှၢ်တဲဝဲဒိၣ်ဖု, လီၤဖးဒၣ်ယၤနံၣ်အလါယံၤလီၤလံ, နဲဃုသၣ်ဒီးဘၣ်ဒီးယံၤနီၤ အပှၤဒိၣ်ဖု, သးတယုၢ်ဘၣ်နၤယါန့ၣ် ဘူးကသံအီၤအံၤ, သနာ်က့ဒီးသးမါဒီးမၢနံၣ်ဆူၣ်သးလီၤ. လဲၤအိၣ်တကိးကွၢ်ဒိၣ်ဖုတဂၤတဘျီဝဲလဲၣ်, အနံၣ်အလါယံာ်လံ. မ့ၢ်ကဲတဝီသးပှၢ်ဒံးဧါ, နမ့ၢ်အိၣ်မူဒံးဧါ, နာ်က့ဒီးမဲာ်ချံလဲၤအိၣ်တကိးကွၢ်တဘျီဖိ, ဒီးသးကိးထီၣ်လိာ်သးဒီးသးဒိၣ်ဖုတဂၤအံၤဒီးသးဟဲဒီးယ့ၢ်လီၤသဝီသးပှၢ်တဲဝဲ. အၢယၤအၢယၤ ထံၣ်လိာ်သးဒီးသူၣ်ခုသးခုဒီးက့ၤ ဒိၣ်ဖု နၤတဂၤဒီးကွၢ်နီၤဒိၣ်တၢ်ယွဲၢ်တ့ၢ်ဒီးက့ၤ သးပှၢ်ထီၣ်ဒုး တထဲန့ၣ်တၢ်ဒံးဘၣ်နၤဒိၣ်ဖု. အလါနၤဒိၣ်ဖု နၤဒီးမ့ၢ်အိးထီၣ်သးတဂ့ၤ, နဒိၣ်မ့ၢ်ပှၢ်မ့ၢ်နၢ်ဟူဒုးပှၢ်, မၤသးခဲကိးဒီးဝဲ ကဝ့ၤကွၢ်ယဲဖၢဘ့ၣ်လီၤတဲဝဲ. အၢယၤအၢယၤ တဘျီန့ၣ်မၤသးဒိၣ်ဖုလၢညၣ်ဘီၣ်နၤနီၤ ကွၢ်ဃီၤဝဲတဝီသးပှၢ်မဲာ်န့ၣ် ပှၢ်တမ့ၢ်ဘၣ် အဝဲဒၣ်ဒိၣ်ဖုတဝီသးပှၢ် သနာ်က့န့ၣ် ဘၣ်ဃးလၢဖံသးပှၢ်တဂၤန့ၣ်ဒၣ် လီၤတူၢ်လီၤဆီဘၣ်သးနၤဧၢ. ပှ့ၤတဝီသးပှၢ်န့ၣ် ယုၢ်လီၤမၤထူၣ်ဖဲတ့ကြီကလးနၤ. အၢ ဒီးဖံသးပှၢ်ဖဲလဲၣ်ဂၤလဲၣ်ဒိၣ်ဖု. ဒီးဖံသးပှၢ်ခိၣ်ဆူၣ်ဝါဝါ ဘ့ၣ်သွံးကုသွံးတဂၤန့ၣ် ဟဲက့ၤထံၣ်အီၤလၢကျဲတီၤလိၤန့ၣ်နၤဧၢ. ဒ်သိးပသံကွၢ်သံဒိးထီၣ်ဝဲနမံၤနသၣ်န့ၣ်ဟံၣ်တဃီဒီးတဲပှၤနအိၣ်ဖဲတဝီခၢၣ်သးအံၤ, နာ်က့ဒီးထိၣ်ဆိကမိၣ်သးဒီးတဲကိးတၢ်တဖျၢၣ်ဖိဝံၤနၤ, မၤသးဒ်သိးဖံသးပှၢ်ဒီး မ့ၢ်သးချ့ရ့ ဒီးမၤသးသးကၠီၣ်ထံသးလီၤက့ၤနၤ ဖံသးပှၢ်ဒီး မ့ၢ်သးချ့ရ့ခါထံၣ်ယၤတဘၣ်လဲၣ်နၤ, တ့လီၤသးဒိၣ်ဖုဘၣ်နၢ်ဘၣ်နၢ်လီၤ ပဟဲလီၤဝဲန့ၣ်, ဟဲလီၤတုၤလၢတဝီဘျီန့ၣ် ကွၢ်ဃီၤဒၣ်လၢဟံၣ်အိၣ်ဒီးဝၣ်ဘျၣ်ဆှါတခိၣ်ခံခိၣ် အခီၣ်ထံးန့ၣ် ဖံသးပှၢ်တဂၤဒီး တဂၤဃီဖဲပထံၣ်အီၤဖဲကျဲခိၣ်ထီကျဲကပၤ အမဲာ်သၣ်ချံတရံးတဂၤန့ၣ်ဒိၣ်ဖု မၤသးဒ်သိးတူၢ်လီၤမိၢ်အံသၣ်နၤ မ့ၢ်ဖီတၢ်ဒီးတဲတဘၣ်ဘၣ်နၤ, တၢ်ဂၤလီၤကမၢကမၣ်ဖးဒိၣ်နၤဒိၣ်ဖု, ပှၢ်တဘျီန့ၣ်တဝီသးပှၢ်န့ၣ်နၤ, ကွၢ်ခိၣ်ကွၢ်ဃၢၤယၢ်ခီ ယၢ်ခီယၢ်ခီနၤ ပှၢ်မၤသးကၠီၣ်ထံသးလီၤယ့ၤ တ့ထီၣ်က့ၤဝဲဒိၣ်ဖုယၤန့ၣ် သဲဒိၣ်ဒိၣ်တဂ့ၤ, သဲဒိၣ်ဒိၣ်တဂ့ၤ, အဝဲပဃုဝဲသရၣ်လၢကနၢၤဝဲဒၣ်ဖံလဲၣ်နၢ်အံၤနၤတဘျုးဂၤလံ. ဘၣ်နီၢ်နီၢ်န့ၣ်ဟဲန့ၣ် ပျုၢ်ထီၣ်ရီၤထီၣ်, ဘၣ်နီၢ်နီၢ်န့ၣ်ဟဲန့ၣ် က့ၤန့ၣ်တနီၣ်ဖိနီၣ်မါလၢၤဘၣ်, ဘၣ်နီၢ်နီၢ်ဒီးက့ၤလၢကျဲန့ၣ်သံတ့ၢ်ဒီးအိၣ်တနီၤလီၤယ့ၤ ဖံလဲၣ်နၢ်, ဖံလဲၣ်နၢ်နီၤ ဖဲတဝီဖျၢၣ်ပူၤအံၤ ပှၤပျံၤဘၣ်ဝဲဒီတဝီလီၤ. သးကဲတဝီသးပှၢ်မးန့ၣ် သးပျံၤဘၣ်အီၤဒံးဒိၣ်ဖုဧၢ, တဲကြီတၢ်ဒ်န့ၣ်တဂ့ၤ, တဲကြီတၢ်ဒ်န့ၣ် အဝဲမ့ၢ်နၢ်ဟူချုးဒုတညီဘၣ်, နသုက့ၤထီၣ်လၢသုကစၢ်ဒူကစၢ်တဝီဒီးတုၤလၢၤဘၣ်, တဲနသုတီတီ တဲနသုလိၤလိၤလီၤဒိၣ်ဖု အဝဲအံၤသးမးသးကဲတဝီသးပှၢ်န့ၣ် သးပျံၤအီၤဒံး, သးတဲအီၤမးတဘူၣ်ဘၣ်, ပူၤကွံာ်လၢညါဒိၣ်ဖုအိၣ်ခံဂၤသၢဂၤဒီးယ့ၤ တဲလိာ်သးဘၣ်နၢ်ဘၣ်နၢ်လီၤနၤ ပှၤမူၤထီၣ်သံးမၤသး, သူၣ်အ့န့သးအ့န့ထီၣ်ဝဲဖံလဲၣ်နၢ်ဒ်န့ၣ်, ထုးထီၣ်ဃဲၤထုးထီၣ်ကွၢ်နၤဧၢ, ကျံထီၣ်ဃဲၤကျံထီၣ်ကွၢ်နၤ တဲထီၣ်သးကဲ, အဝဲဒီးမၤတဘၣ်ဘၣ် ဖံလဲၣ်နၢ်တဂၤ အိၣ်ဖဲတဝီဝံၤဒီးဘၣ်ပျံၤဘၣ်ဖုး အူသံဝဲညီ လိၣ်သံဝဲညီနၤ, လဲၤယဲၢ်ဘျဲးအီၣ်သံသိဝဲညါဒံး အဖိအမါတြီၢ်နာ်က့သ့ၣ်န့ၣ် တန့ၢ်ဘၣ်. တုၤလၢခံပှၤသၢဂၤန့ၣ်နၤဧၢ လဲၤဃီၤဒၣ်ဖံဖံလဲၣ်နၢ်ဟံၣ်န့ၣ်, ပှၤတထံၣ်လၢၤဘၣ်နၤဧၢ, ပှၤလဲၤစၢ်ဖံလဲၣ်နၢ်ဒီး ဖံလဲၣ်မါ ဖံလဲၣ်နၢ်တဲဝဲဒၣ် တထံၣ်ဘၣ်, တဲလၢသးအိၣ်နီတဘျီဘၣ်နီၤ နသုဖိသုဝၤန့ၣ် မ့ၢ်လဲၤကျီလၢတၢ်တဝီအဂၤကၠိကၠိအဒီးတဲတဘၣ်ဘၣ်. အဝဲတဲဝဲဒ်န့ၣ်လီၤ. အနီၢ်ကီၢ်န့ၣ် ပှၤသၢဂၤန့ၣ် ထိလီၤခိၣ်န့ၣ် လဲၤဝဲဒၣ်ဖဲဖံလဲၣ်နၢ်ဟံၣ်န့ၣ် ဒိၣ်ဖု တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်န့ၣ်တဘျီ, စးထီၣ်ဖဲန့ၣ်နၤ တသီခံသီနၤဧၢ ပှၤဖိပှၤမါလၢ ပှၤဝၤလီၤမၢ်သ့ၣ်တဖၣ်န့ၣ် မုၢ်ဝါထီၣ်မုၢ်ဝါထီၣ်သံတဂၤ, မုၢ်ဝါထီၣ်မုၢ်ဝါထီၣ်သံတဂၤနီၤ သံန့ၣ်သံလၢဂီၤခီဒိၣ်ဖုဒ်န့ၣ်တဲဝဲ ပှၤတဘျီန့ၣ်နၤ ဒိၣ်ဖုခံဂၤနၤ, ပှၤတမှံၤခံဂၤန့ၣ်မ့ၢ်နီၤ ယုၢ်လီၤမၤထူၣ်ဝဲဒ်ကြီနၤ, မဲာ်သၣ်လီၤဝါလၢပျီနၤဧၢ ကွၢ်ကၠိဃီၤဒၣ်လၢဖံလဲၣ်နၢ်ဟံၣ်န့ၣ်နၤ, သနာ်က့ဘၢၣ်စၢၤယံၤဒ်န့ၣ် ကွၢ်ကၠိဃီၤဖျါဘၣ်မ့ၢ်နီၤ တဘျီန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ တဝီသးပှၢ်န့ၣ်နီၤ တအဲၣ်ပှၤတဲဝဲဒၣ်ဖံလဲၣ်နၢ်အဂ့ၢ်ဘၣ်, မ့ၢ်တဲဖံလဲၣ်နၢ်အဂ့ၢ်တဂၤသံလီၤတဝဲ တဘျီန့ၣ်နၤ တဲတကိးတၢ်နီၤ ဆၢကတီၢ်န့ၣ် တဲဝဲ, မၤသးဖံလဲၣ်နၤန့ၣ်နီၤ ပှၤသ့တၢ်အူတၢ်ပီ, ဒ်သိးပကတဲမးနီၤ ဝံထီၣ်နါထီၣ်ဝဲဒ်န့ၣ်လီၤန့ၣ် နသ့ၣ်ညါတၢ်ဒီးယ့ၣ်တဲဝဲ. တဘျီန့ၣ်ထိးလီၤခိၣ်လူၤ တဝီသးပှၢ်ဟံၣ်န့ၣ် ဟဲလီၤဖံလဲၣ်နၤတဲဝဲ, ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢ တဝီသးပှၢ် ဧၢ တဝီသးပှၢ်နၤ, ဖံလံ ဖံလံ နဝၤဒီး, အပှၢ်အိၣ်လၢမၢဖံ, တဲဘၣ်ပှၤနမှံခံဂၤန့ၣ်နီၤ, မၢသီၣ်ဝံသဲကလၤအီၣ်ယဂ့ၢ်အါတက့ၢ်. နသ့ၣ်ညါဖံဂ့ၢ်လီၤတမ့ၢ်ယၤ, ဖံအိၣ်ဖဲတဝီဖျၢၣ်ပူၤအံၤ. အပှၤတတဲမုာ်နဂ့ၢ်နကျိၤနီတမံၤလဲၣ်ဖံ, ဒီးသးမူတၢ်တကိးလီၤအိၣ်လၢတဝီဂၤ, ဟဲအိၣ်ဟဲကိးသးဒ်လီၤဖံတဲဝဲ. မ့ၢ်တတဲဘၣ်န့ၣ်ဂ့ၤလီၤ တဘၣ်နီတမံၤဘၣ် ဖံကက့ၤလီၤနီၤ. မ့ၢ်မ့ၢ်မ့ၢ်ဖံ. တဘျီန့ၣ်ဖံလဲၣ်နၤန့ၣ်နၤ ကၠီထီၣ်ဝဲဒီးဘီနီၣ်ထိးတဘိနီၣ် ထိလီၤခိၣ်လီၤန့ၣ်တဲဝဲ, က့ၤကဒါဝဲလၢအကစၢ်ဟံၣ်န့ၣ်နီၤ. ခဲန့ၣ်ဟါလီၤခီအီၣ်မ့ၤအီထံမတၤဝံၤ, တဲတကိးတၢ်မတၤဝံၤတၢ်ဟးဒီဒီနံၤလီၤဘှံးလီၤတီၤလီၤဒီး, ဒိၣ်ဖုပှၤတမှံၤခံဂၤန့ၣ် မံသပ့ၤဘၣ်သးလီၤ. တစ့ဖိဒီးတဝီသးပှၢ်န့ၣ် မံသပ့ၤဘၣ်သးဒီးယ့ၣ်လီၤတဲဝဲ. ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်, ဒိၣ်ဖုလၢအညၣ်ဘီၣ်တဂၤတဲဝဲ. အ့ မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ်. အ့ တိစၢၤမၤစၢၤကွၢ်တဘျးဖိတဲဝဲ. ပှၢ်မၤသးဒိၣ်ဖုအနၤဧၢ ဂဲၤထီၣ်ဆ့ၣ်နီၤမၤရီဒီး တရူးထီၣ်ဝဲန့ၣ်, ဒိၣ်ဖု, ဒိၣ်ဖု, အပှၤဒိၣ်ဖုဘၣ်မတၤလဲၣ် ဒိၣ်ဖုနၤတဂၤအံၤ. အပှၤတမ့ၢ်ဘၣ် ဒိၣ်ဖုဧၢ, ဝဲဆါရၤမး ကဲထီၣ်သးဒ်လဲၣ်တဲတဘၣ်ဘၣ် ဒိၣ်ဖုဧၢ. ပှၤတဘျီန့ၣ်နၤ ကိးဝဲတဝီသးပှၢ်န့ၣ်နၤ တီဝဲတဝီသးပှၢ် ပကတဲမးနီၤ, အဒၢးခါဖုဒါတၢ်ကပၤန့ၣ်တဲဝဲ, တီမးပၢ်ပၢ်ပၢ်, ဒိၣ်ဖု, ဒိၣ်ဖု, ဒိၣ်ဖုတဝီသးပှၢ်, ဒိၣ်ဖုတဝီသးပှၢ် နဲထီၣ်ကွၢ်ကွၢ်ဘျးဖိလၢခိအံၤတဲဝဲ. ပှၤတဘျီန့ၣ် တဝီသးပှၢ်န့ၣ်နၤ ဂဲၤထီၣ်ဒီးယ့ၣ်လီၤ, ဒီးဖျီၣ်ဒိၣ်ဖု, အံၤနနၢ်ဟူယၤနၤ, သးဒိၣ်ဖုဂၤဟၢဖၢဆါတဲဝဲ. အီၣ်မ့ၤအါဒီး ပှၤကရီဒွဲထီၣ်ဝဲနီၤ မံခွဲးဒၢးအိၣ်ဆီကြီမတၤနၤ ဒိၣ်ဖုတဂၤန့ၣ်နီၤ ကၠီထီၣ်မဲာ်တန့ၢ်လၢၤဘၣ်, တဲဝဲဖီၣ်လီၤဟုဘၢန့ၣ် ဟုဘၢဆါကအုမးရူရူရူနီၤ. ပှၤတဝီသးပှၢ်န့ၣ်ဒုးထံၣ်ယၤဘၣ်လံ, အဝဲတမ့ၢ်ပှၤအဂၤဘၣ် ဘၣ်ကရီဖံလဲၣ်နၢ်ဒုးလီၤတံၢ်လံ. အပှၤတဲတဘၣ်ဘၣ် နၤဒိၣ်ဖု, သနာ်က့နၤအီလီၤဆိပကတဲမးနီၤ, အံသၣ်ထံမတၤတစဲးတမှဲးဖိတဲဝဲ. တဘျီန့ၣ်အီလီၤဝဲနီၤ ကသံၣ်သ့ဂံၢ်ဝၣ်ကဲ အံသၣ်ထံမတၤဝံၤတၢ်တဘျါဘၣ်တဲဝဲ. တဘျီန့ၣ်ဒၣ် တဝီသးပှၢ်န့ၣ် တၢ်ကိၢ်တၢ်ဂီၤထီၣ်လီၤလံ, အဝဲတမူတကိးဒီးအိၣ်တကိးဘၣ်လၢတဝီဂၤဒီးကဲထီၣ်သးဒ်အံၤ, မ့ၢ်ကဲထီၣ်ဘၣ်ဖုးသးတၢ်သံတၢ်ပှၢ်ဒုးညီဝဲလဲၣ် တၢ်အံၤဒုး, အိၣ်ခိးသးဖဲအံၤဧီၤ သးကလဲၤလၢဖံလဲၣ်နၢ်ဟံၣ်တဘျးဖိတဲဝဲ. ဝံထီၣ်ဒီးထၢလၢနၤဧၢ, တဘျီန့ၣ်နီၤ ကိးဘၣ်ထီၣ်ဝဲထဲကိးမုၢ်မုၢ်နီၢ်နီၢ်လီၤန့ၣ်, ထိးလီၤခိၣ်လၢဖံလဲၣ်နၢ်ဟံၣ်န့ၣ်ဖျိးလီၤတဲဝဲ. တဘျီန့ၣ်လဲၤဝဲဘူးထီၣ် ဘူးထီၣ်နၤ, ဧၢဖံ, ဧၢဖံဧၢ မံလံဧါဖံ, မံဒံးဘၣ်နၤ, အပှၤဖံဧၢ ဝံသးစူၤလီၤ, မ့ၢ်သးသကိးခံဂၤနီၤလၢအညၣ်ဘီၣ်တဂၤန့ၣ် တဲကမၣ်ဘၣ်နၤမတၤလဲၣ် ဒီးတဲတဘၣ်ဘၣ်ဖံ, အဝဲဒီး တိစၢၤမၤစၢၤကွၢ်သးတဘျးဖိ အဟၢဖၢဆါဖံဧၢ, တမ့ၢ်အိၣ်တဝီဖဲဘၣ် အိၣ်တဝီဂၤ သနာ်က့ဒီးကဘၣ်က့ၤထီၣ်လၢကစၢ်ဒူကစၢ်တဝီဒံး, ခဲကိးဒီးကဲထီၣ်သးမံၤမံၤဒီးဖံဧၢနီၤ တိစၢၤမၤစၢၤကွၢ်ယၤတဘျးဖိနၤ. တဘျီန့ၣ်နီၤ ဖံလဲၣ်နၢ်န့ၣ် နံၤနီၣ်ဝဲကဲ ကဲ ကဲ ကဲ, အဝဲအံၤလၢခံန့ၣ်ဒီး တဲဘၣ်ပှၤဒူဖိတဝီဖိန့ၣ် တဝီသးပှၢ် တဝီလၢအဂၤတမှံၤတပျီၤမ့ၢ်နုာ်လီၤတဝီပူၤန့ၣ် တဘၣ်သီၣ်ဝံသဲကလၤအီၣ်သးဂ့ၢ်နီတဂၤတဂ့ၤ. ခံမံၤတမံၤန့ၣ် က့ၤလၢကစၢ်ဒူကစၢ်တဝီနာ်က့န့ၣ် တဘၣ်တဲအီၣ်သးဂ့ၢ်တဂ့ၤ. နမၤန့ၢ်လီၤတဝီသးပှၢ်. အပှၤမၤန့ၢ်လီၤဖံဧၢ, မၤန့ၢ်လီၤ မၤန့ၢ်လီၤ. မၤမ့ၢ်န့ၢ်န့ၣ်ဂ့ၤလီၤ. အိၣ်ခိးသးတဘျးဖိတဲဝဲ. တဘျီန့ၣ်ဖံလဲၣ်နၢ်န့ၣ်နၤနၤ, ကတဲာ်ကတီၤထီၣ်သးတဖျါဖိဒီးထၢၣ်ဖျၢၣ်လီၤယ့ၣ်တဲဝဲ, ကိးဘၣ်ထီၣ်ဝဲအနံၣ်လီၢ်လံၤဖီဃးတဘ့ၣ်န့ၣ်ဘျီန့ၣ်, တဲထီၣ်ဝဲတဝီသးပှၢ်န့ၣ် ကဲ တဝီသးပှၢ် ဖံလံၤက့ၤလၢနဟံၣ်အီၤတဲဝဲ. တဘျီန့ၣ်လဲၤဃီၤတုၤလၢတဝီသးပှၢ်ဟံၣ်လီၤန့ၣ်နၤ, ပှၢ်ပှၤတဂၤန့ၣ် ဟုဖဲဆါပှၢ်တၢၢ်န့ၣ် တနီၣ်သူၣ်နီၣ်သးလီၤဘၣ်, ကအုမၤရူၤရူၤဒ်န့ၣ်လီၤတဲဝဲ. ဖံလဲၣ်နၢ်န့ၣ် လဲၤထီၣ်ဝဲတုၤဝဲဒၣ် ဖဲပှၤတဂၤအိၣ်ဘျီန့ၣ်, ကဲ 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 ဖံလံၤ ကၠီထီၣ်မဲာ်တစဲးဖိတဲဝဲ. တဘျီန့ၣ် ဝဲကၠီန့ၢ်ဆူၣ်ဝဲမဲာ်တစဲးဘျီန့ၣ် ဖံလဲၣ်နၢ်န့ၣ် ဖီၣ်လီၤဟုဖၢတဖျါဖိလီၤတဲဝဲ. တမၤထီၣ်ဝဲတၢ်အူတၢ်ပီနီတမံၤဘၣ်နၤ, ဟုဖၢဆါဘျါဃဲၤဃဲၤတဲဝဲ လီၤတိၢ်လီၤဆီထီၣ်ယံၤနၤ. ဝ့ၢ်ဒိၣ်ဖုခံဂၤန့ၣ်နၤဧၢ, ယူၢ်လီၤမၤထူၣ်ဝဲဒ်ကြီနၤ. ပှၤစံးဘျုးစံးဖှိၣ်ဝဲဖံလဲၣ်နၢ်လီၤယံၤ, တဲထီၣ်ဝဲဖံလဲၣ်နၢ်န့ၣ်, ပှၤဖံဧၢ, ဝဲဒီးမ့ၢ်တဲကရိးကမၣ်ဘၣ်နၤ, မ့ၢ်ဆိကမိၣ်ကမၣ်ဘၣ်နၤန့ၣ် ဝံသးစူၤအီၤဖံဧၢ. တဘၣ်နီတမံၤဘၣ်, အဘျါလံမ့ၢ်ယၤအံၤဖံလံၤ, အပှၤဖံဧၢ ဘျါလံ တၢ်ဘျုးတၢ်ဖှိၣ်လီၤ. မ့မ့ၢ်ဒ်န့ၣ်ဒီးအိၣ်ဂ့ၤအိၣ်ဝါအီၤ ဖံကက့ၤလီၤ. တတဲတၢ်နီတဖျၢၣ်ဘၣ်တဲဝဲ. စံၣ်လီၤကိညီ ကိညီ ကိညီနီၤ ထိးလီၤကိလၢဟံၣ်န့ၣ်နၤ, ဒီးမုၢ်ဟါဒ်န့ၣ်နၤလီၤမၢ်လီၤတဲဝဲ တုၤလၢမုၢ်ဆ့ၣ်ဝီလီၤန့ၣ် တဝီသးပှၢ်န့ၣ် အဒိၣ်ဖုခံဂၤန့ၣ် တဝီသးပှၢ်န့ၣ် မၢအိၣ်တကိးဘျုးသီညါ အိၣ်ဝဲတဘူၣ်လၢၤဘၣ်တဲဝဲ. ပျံၤဘၣ်ဝဲဒ်န့ၣ်မ့ၢ်နီၤ. ခဲန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤတဲဝဲ. တနံၤဘၣ်တနံၤ တသီဘၣ်တသီဘျီနီၤ ပှၤဖံလဲၣ်နၢ်န့ၣ်နၤဧၢ, ပှၤဒိးပှၤဒ့တၢ်လီၤဂာ်သူၣ်အ့န့သးအ့န့အီၣ်တၢ်တမံၤတဲဝဲ. တနံၤညါအံၤသးတဂ့ၤဒိၣ်ဒိၣ်ဘၣ်နၤ, ယဘုၣ်ဝဲဒီးတၢ်မုၢ်ဃၢ်ဖးဂီၤတဒုလဲၣ်ဖဲလဲၣ်. မ့ၢ်ဖိဒံဖိသၣ်လ့ၣ်လိၤလ့ၣ်ထီၣ်ဘၣ်ဖဲသးဟံၣ်ကပၤဂၤဒီး ဖံလဲၣ်နၢ်န့ၣ်နီၤ အဝဲသူၣ်ဝဲဒ်သိးပကတဲမးနီၤ ဖီသ့ၣ်တဖၣ်ဖီမနုၤလဲၣ်တဲတဘၣ်ဘၣ်. ဒ်သိးလါဒိၣ်လါထီလါသံလါပှဲၤန့ၣ်ဒီး ဖံလဲၣ်နၢ်ဟံၣ်ခီၣ်ထံးန့ၣ် နၢစံရၣ်တဲဝဲ. တဘျီန့ၣ်နၤ ပဒိးပဒ့တၢ်တဖျဲလီၤဒီး ပှၤတကနၣ်ဃုာ်နီတဂၤနီၤ တၢ်ပှၤပျံၤဘၣ်ဒ်န့ၣ်တဲဝဲ. ပှၤတဘျီန့ၣ်နၤ အဝဲထိးလီၤခိၣ်လူတၢ်သွၣ်ခိၣ်န့ၣ် အဝဲဖျိးလီၤတဲဝဲ. အဝဲဖျိးန့ၣ် အဝဲလဲၤကၠီၤဒီးတပၢၤဟီၣ်ခိၣ်ဖျၢၣ်တဲဝဲ. တပၢၤဟီၣ်ခိၣ်န့ၣ်နၤ အဂီၤလီၤယံလီၤ. တၢ်ပှၤဒူဖိတဝီထံၣ်အီၤနီၤ ပှၤသံကွၢ်သံဒိးတဘူၣ်ဘၣ် ပှၤပျံၤဘၣ်ဒ်န့ၣ်တဲဝဲ. လဲၤထီၣ်လၢတၢ်သွၣ်ခိၣ်န့ၣ်နီၤ ဖံလဲၣ်နၢ်န့ၣ် ကလုၢ်သီၣ်ကဒၢကဒၢကိးပသူဖးဒိၣ်ညါတဲဝဲ. မ့ၢ်ရိးမတၤလဲၣ် မ့ၢ်တဲမတၤလဲၣ်, မ့ၢ်မတၤဒုးကျီၤလဲၣ်ဒုး, ပှၤနၢ်ဟူဒုးပှၤနၢ်ဟူနီၤ ဖျိးသၣ်ဖျၢၣ်တဘၣ်ဘၣ်တဲဝဲ. ဖံလဲၣ်နၢ်န့ၣ်နီၤ အကလုၢ်န့ၣ်လီၤမၢ်ဝဲတဖျါဖိလီၤန့ၣ်, ဟဲက့ၤလီၤဘျီန့ၣ်တဲဝဲ, မၤသးတပၢၤဟီၣ်ခိၣ်ဘျီန့ၣ် အခိၣ်န့ၣ်ကးဘၢသးလီၤတဲဝဲ. ကးဘၢသးလီၤန့ၣ်နီၤ ဟဲက့ၤတုၤလၢကစၢ်ဟံၣ်လီၤန့ၣ် ပှၤမၤသးသူၣ်ဒိၣ်သးဖျိး, ဒ်သိးအ့စူၣ်အ့န့ဒ်န့ၣ်လီၤန့ၣ်နီၤ ပှၤမၤသးတအိၣ်ဒီးယံလၢၤဘၣ်တဲဝဲ. ပှၤလၢခံဘျီန့ၣ်နီၤ ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်တဲဝဲ, ဒ်သိးလၢတဝီသးပှၢ်တကိးလၢညါကအိၣ်တဝီန့ၣ်နၤ, တၢ်အူတၢ်ပီသရၣ်အိၣ်တဂၤဒီးက့ၤ, ဘၣ်တၢ်ကိးမံၤလၢဖုဃီတံၢ် ဖုဃီတံၢ်တဲဝဲ. ပှၢ်ဖုဃီတံၢ်တဂၤဒၣ် ဟဲလီၤဒီးပျဲၢ်ဘၣ်ဒူဘၣ်ဒ့ခံဂၤဒီးက့ၤတဲဝဲ. ပှၢ်ဒိတၢ်ထီထီမီမီနၤဧၢ, ခီကံဒုၣ်တယီၢ်ပှဲၤထးဒီးယလီၤတဲဝဲ. အီၣ်ပၠးဒုးကိးညါ, ကိးညါကိးညါနၤ, ဟဲလီၤန့ၣ် မဲာ်သၣ်မးဟ့ညီတဲဝဲ. ကဲတဝီသးပှၢ်, အဝဲဒီးကထီၣ်အိၣ်တကိးကွၢ်လၢနဟံၣ်ပူၤတဘျီဘၣ်ကသ့ဧါဒီး အပှၤသ့လီၤ ဖုဟဲထီၣ်ထီၣ်, ပှၢ်မၤသးဒ်သိးအိၣ်ဒီးဟံးဒီးယ့တဲဝဲ. လဲၤလီၤဆ့ၣ်နီၤဖဲန့ၣ်ဃဲနၤ တဝီသးပှၢ် အဝဲယမ့ၢ်အဲၣ်ဒိးသံဒိးသံကွၢ်နၤ ယမ့ၢ်ကးနၤဒုးဘၣ်သ့ၣ်ဒီး နကသ့ၣ်ညါဒီး နတဲကဘၣ်လီၤ. အပူၤကွံာ်လၢညါတကိးခံဂၤဟဲလီၤဟးနအိၣ်န့ၣ် တူၢ်ဘၣ်တၢ်ဒ်သိးတဲပၠးယၤန့ၣ်, အန့ၣ်အန့ၣ် အဝဲန့ၣ်အမ့ၢ်ယါဒီးတဝီသးပှၢ်. အပှၤမ့ၢ်လီၤဖု, တဲကြီတၢ်တဘူၣ်ဘၣ် ဖံလဲၣ်နၢ်အံၤ, တၢ်အူတၢ်ပီတၢ်စိတၢ်ကမီၤဆူၣ်မးဖု. ဆူၣ်ဒၣ်ဝဲဘၣ်ကိၢ်ဘၣ်ဂီၤတဂ့ၤ. ကဲ အဝဲအံၤန့ၣ် မုၢ်မ့ၢ်ဟါလီၤန့ၣ်, တဲဘၣ်နပှၤဒူဖိတဝီဝဲန့ၣ်နီၤ တၢ်မ့ၢ်သီၣ်မ့ၢ်သဲ တၢ်မ့ၢ်လီၤတူၢ်လီၤဆီန့ၣ် တလိၣ်ပျံၤလိၣ်ဖုးတၢ်ဘၣ်. ဘၣ်မနုၤဃိလဲၣ် တဝီသးပှၢ်သးသ့ၣ်ညါလီၤ သးကဲဝဲတၢ်အူတၢ်ပီသရၣ်လၢသူၣ်ဂ့ၤသးဝါ, ဂဲၤဝဲတၢ်အူတၢ်ပီလၢသူၣ်ကစီသးကစီတဂၤလီၤ. တမ့ၢ်မၤဆူးမၤဆါပှၤညီဘၣ်, တမ့ၢ်ကူၣ်အၢကူၣ်သီတၢ်ဒီး မၤသံမၤဝီတၢ်တမ့ၢ်ဘၣ်. သနာ်က့န့ၣ် ဘၣ်ဃးလၢဖံလဲၣ်နၢ်တဂၤန့ၣ် အိၣ်ဝဲတဂၤလီၤ သးဟဲကွၢ်ဟံၣ်အကပိာ်ကပၤန့ၣ်နၤ, ဘၣ်သ့ၣ်သ့ၣ်ဒ်သိးသုအံၤ နသုထံၣ်ဘၣ်တဝီသးပှၢ်, ဒ်သိးသးအံၤတၢ်သ့တၢ်ဘၣ်အိၣ်အဃိန့ၣ် သးထံၣ်လီၤ. ဘုၣ်ဝဲတၢ်မုၢ်ဃၢ်ဒီဒူၣ်လီၤဟံၣ်န့ၣ်, သနာ်က့န့ၣ် ဒုးအီၣ်ဝဲဒီးတၢ်ညၣ်သံသိ တၢ်မုၢ်ဃၢ်သ့ၣ်တဖၣ်န့ၣ်, အဃိန့ၣ်နီၤ နကွၢ်ဝဲလီၤတူၢ်လီၤဆီ တဝီသးပှၢ်, တၢ်တဂ့ၤတဝါအိၣ်လၢတဝီပူၤ, တၢ်ဘံဘူစၢၤသၢ တၢ်အုၣ်သံကျၣ်သံ တၢ်ဝံတၢ်ကလၤ တၢ်ဝံတၢ်နါအိၣ်လၢတဝီပူၤအံၤ, နကဘၣ်ခွဲးသူၣ်ခွဲးပျီဒီးမၤစံမၤလ့က့ၤလီၤ တဝီသးပှၢ်. အုၣ်ယၤအုၣ်ယၤ မ့မ့ၢ်ဒီးကွၢ်လၢဘၣ်တကၠိၢ်န့ၣ်ဖု, သနာ်က့ဒီးတဘၣ်ဆဲးဒီးယၤဘၣ်ဖုတဲဝဲ. အုၣ်ယၤအုၣ်ယၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်သးမၤဘၣ်တၢ်တၢ်လီၤ. ပှၢ်တဘျီန့ၣ်နီၤ တုၤလၢပှၤနၢ်ဟူထီၣ်ဝဲနီၤ ဖုဃီတံၢ်ဟဲလီၤန့ၣ် တၢ်အူတၢ်ပီသရၣ်ဖးဒိၣ်တဂၤဒီးယ့တဲဝဲ. ပှၢ်ဘၣ်နီၤနီၤန့ၣ် ဟဲတၢၢ်တၢ်ဒီးဖုဃီတံၢ်အိၣ်နီၤယ့, ဖု အဝဲမၤတဘၣ်ဘၣ် ဖံလဲၣ်နၢ်တဂၤအိၣ်ဝဲတဝီပူၤအံၤ, ပျံၤဘၣ်ဖုးတၢ်ကရၤမး လဲၤဖျးဟံၣ်ကတီၢ်ထံးမးတဘူၣ်ဘၣ်, တ့အီၣ်ဂ့ၢ်ကျိၤတစဲးမးတဘူၣ်ဘၣ်, မၤကရူၢ်မၤကမၣ်တစဲးမးတဘူၣ်ဘၣ်ဖုဧၢ, ပျံၤမးနၤ. ပှၢ်တဘျီန့ၣ်နီၤ တၢ်အူတၢ်ပီသရၣ်ဖးဒိၣ်ဖုဃီတံၢ်န့ၣ် နံၤနီၣ်ဝဲကး ကး ကး ကး, ဘၣ်ကိၢ်ဘၣ်ဂီၤဝဲလဲၣ် ဖုလံၤဖံလံၤသ့ၣ်, ဘၣ်မနုၤဃိလဲၣ်နီၤ ဘၣ်ဃးလၢနဖံလဲၣ်နၢ်တဂၤန့ၣ်, သးကမၤလီၤမၢ်က့ၤတၢ်အူတၢ်ပီလီၤန့ၣ် သးကဒွဲၣ်အူဒီးသးမၤဟးဂီၤက့ၤလီၤ. အဝဲန့ၣ်မးန့ၣ် အတၢ်အူတၢ်ပီစိကမီၤဖဲန့ၣ်အိၣ်ဘၣ်န့ၣ် ဒူပူၤတဝီပူၤဘၣ်ဃးလၢဘၣ်ကွၢ်ဆၢၣ်မဲာ်တၢ်နီၤ တၢ်ဆူးတၢ်ဆါတၢ်သံတၢ်ပှၢ်တၢ်အူတၢ်လိၣ်သ့ၣ်တဖၣ်န့ၣ် တအိၣ်လီၤလီၤန့ၣ် ပှၤဒူပူၤတဝီသ့ၣ်တဖၣ်န့ၣ် ကအိၣ်ဝဲမုာ်ဝဲခုၣ်လီၤ. ပှၢ်ဝဲသူၣ်ခုသးခုမးဒီးတဝီန့ၣ်နီၤ. ပှၢ်တဘျီန့ၣ်နီၤ, တၢ်ဟူထီၣ်လၢဖံလဲၢ်နၢ်နၢ်ကုပူၤတဲဝဲ, ဟူထီၣ်ဝဲဖံလဲၢ်နၢ်နၢ်ကုပူၤလီၤနၤ, ပှၢ်သူၣ်အ့န့သးအ့န့သူၣ်ဒိၣ်သးဖျိးတၢ်ဒီးယံၤတဲဝဲ, ဟဲန့ၣ်နၤ, မၤပၠးတၢ်ခိၣ်န့ၣ်, မ့ၢ်ဃးဃ့ယၤနၤနဖုပှၢ်တဘိအံၤနၤ, ဟဲန့ၣ်တဲတၢ်ဒ်န့ၣ်လီၤလီၤ. အလၢ်မ့ၢ်နဃးဃ့ယၤနဖုပှၢ်တဘိအံၤနၤတဲဝဲ, ဟဲလၢဝဲဘူးထီၣ်ဘူးထီၣ်နၤ ကွၢ်ကၠိတၢ်လၢဝဲယံၤန့ၣ် တဲတၢ်ကလုၢ်ဒိၣ်မးတဲဝဲ, ဆၢထၢၣ်န့ၣ်ကနီၤနီၤကယုၢ်ယုၢ်နၤဧၢ မဲာ်သၣ်မၤလံဟဲတဲဝဲ. ပှၤအိၣ်လၢဟံၣ်ပူၤတဂၤန့ၣ် အဲၣ်ဒိးစးတၢ်သ့တၢ်ဘၣ်ဒီးယၤမုၢ်, ယသ့ၣ်ညါလံမ့ၢ်နီၤ. သနာ်က့တနၤညါအဲၣ်ဒိးစးတၢ်သ့တၢ်ဘၣ်ဒုးသ့တၢ်တၢ်လီၤ. နစ့ယၤမ့ၢ်တသ့ဘၣ်န့ၣ် က့ၤထီၣ်က့ၤတနံၤညါအံၤ, နစ့ယၤမ့ၢ်သ့အီၤစ့ယၤမ့ၢ်နီၤ. နာ်က့န့ၣ် သးတဲပလီၢ်ပာ်စၢၤနၤဒ်န့ၣ်လီၤနၤ. ဖံလဲၢ်နၢ်န့ၣ်နၤဧၢ ထိလီၤခိၣ်န့ၣ်နၤ, တၢ်ဖုပှၢ်တဘိဒုးမၤထီၣ်ဝဲဒ်နၤ, ပှၢ် က့ၤန့ၣ်ဖြီဖြီဖြီလၢတၢ်သူၣ်ဒိၣ်သးဖျိးန့ၣ်နၤ က့ၤတုၤဝဲဟံၣ်လီၤလီၤမးတဲဝဲ. ဝံၤပှၤဒူဖိတဝီသ့ၣ်တဖၣ်န့ၣ်နီၤ နၤလဲၤသုးဘူးသးလၢဖုဃီတံၤအိၣ်န့ၣ် ဖုဧၢ ကဲထီၣ်သးဒ်လဲၣ်, မၤစၢၤတဘျီဘိဖုဧၢ, အဝဲဒုးတနၤညါဒုးမ့ၢ်ကဲထီၣ်သးဒ်လဲၣ်တဲတဘၣ်ဝဲနၤ, ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤတဲဝဲ. လၢဘၣ်ကိၢ်ဘၣ်ဂီၤတဂ့ၤန့ၣ်နီၤ, ပှၢ်တစ့ဖိလီၤနၤဧၢ, တၢ်အူတၢ်ပီသရၣ်ဖုဃီတံၤန့ၣ် နၤဟုဖးဒိၣ်ထီၣ်လံတဲဝဲ. ဟုဖးဒိၣ်ထီၣ်ယၤနၤဧၢ နကွၢ်န့ၣ်ထံၣ်ဒီးမဲာ်န့ၣ် တၢ်အ့ၣ်အ့ၣ်, ဟုဖးဒိၣ်ထီၣ် ဒိၣ်ထီၣ်နၤ တဘျီန့ၣ်နၤဧၢ ကသါစံးလံ မဲာ်ချံကျိၣ်ထီၣ်လံတဲဝဲ. ဝံၤပှၤဒူဖိတဝီသ့ၣ်တဖၣ်န့ၣ် နၤကွၢ်ထံၣ်ဘၣ်ပကတဲမးနီၤ တၢ်အူတၢ်ပီသရၣ် ဖုဃီတံၤန့ၣ်နၤ အပှၤခံဂၤန့ၣ် ဖီၣ်ဃာ်အီၤလၢယံနၤ, ယံနၤ သရၣ် သရၣ် သရၣ်ကဲထီၣ်သးဒ်လဲၣ်, သရၣ် သရၣ်နၤ, ပှၢ်တဘျီန့ၣ် ပှၢ်မဲာ်ကျိၣ်နါကျိၣ်နၤဧၢ, ပျံၤလ့ၣ်နါလ့ၣ်နီၤထံလီၤနါထံလီၤတဲဝဲ. ဟုဖၢန့ၣ်ဒိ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 ၣ်နၤ, ပှၢ်တဝီသးပှၢ်န့ၣ် ကွၢ်လၢဖုဃီတံၤတဂၤန့ၣ် ဟုဖၢဒိၣ်ထီၣ်ဒိၣ်တလၢဘျီန့ၣ်, ကဲကဲဖိသ့ၣ်လံၤသ့ၣ်ဧၢ တီၢ်ပြၢသး တီၢ်ပြၢသး တီၢ်ပြၢသး, အဝဲခဲကိးကဲထီၣ်သးတမံၤမံၤန့ၣ်ကဘၣ်ဝဲတဲဝဲ. လၢတီၢ်ပြၢသးတစ့ဘျီန့ၣ်ဒီး ဖုဃီတံၤန့ၣ် ဟုဖၢသီၣ်မးထီန့ၣ်နၤ, ဝ့ၢ် မ့ၢ်ဘၣ်တဲန့ၣ်နၤဧၢနီၤ, အသွံၣ်န့ၣ်နီၤ ပှၤကညီန့ၣ်သွံၣ်ဂီၤတဲဝဲ, သွံၣ်သူဝဲန့ၣ် သွဲၣ်လးထံန့ၣ်တဲဝဲ, ဘၣ်ဃးလၢအသူၣ်အပှ့ၤနီၤ အကမီကလ့ၣ်နီၤ အသူၣ်အပှ့ၤဒ်သိးအသးသ့ၣ်တဖၣ်န့ၣ်အိၣ်လီၤဘၣ်တဲဝဲ, အိၣ်လၢသွဲၣ်လးထံလဲၤလဲၤ, မဲာ်သၣ်အိၣ်မးဘှဲၣ်ကဒဲးနီၤ, ပှၤပျဲၢ်ခံဂၤန့ၣ်နၤဧၢ သူၣ်ထီၣ်သးဟ့တၢ်နၤ, အပှၤကဲထီၣ်ဝဲလဲၣ်, ကဲဒိၣ်ဖု လၢပသရၣ်ဟ့ၣ်လီၤပှၤဒီတၢ်အူတၢ်ပီတဂၤဘ့ၣ်ဂၤ ဖုလီၤကလဲၤလီၤတဲဝဲ, ပှၤတဝီသးပှၢ်န့ၣ်တီလီၤယံၤ, လဲၤတဂ့ၤဒိၣ်ဖုဧၢအံၤ, နသရၣ်မးန့ၣ် တၢ်သ့တၢ်ဘၣ်အါန့ၢ်သုဒံး မၤဘူးဝဲတဘူၣ်ဘၣ်နၤ, အါ သးတမုာ်ဘၣ်, ပသရၣ်အံၤပအဲၣ်အီၤဒိၣ်မး, မ့ၢ်သံသံဒ်သိး မ့ၢ်မူမူဒ်သိးလီၤ ဘၣ်ကိၢ်ဘၣ်ဂီၤတက့ၢ်. တဘျီန့ၣ်ကၠီထီၣ်ဝဲဒီး ဒီတၢ်အူတၢ်ပီတဂၤတဘ့ၣ်တဲဝဲ, ဖုလီၤဘျီန့ၣ် ထိလီၤကိၣ်လၢပကတဲမးနီၤ ဖံလဲၢ်နၢ်ဟံၣ်န့ၣ်တဲဝဲ လီၤမၢ်လီၤနီၤ, တထံၣ်လၢပၢၢ်ထီၣ်လီၤဘၣ်တဲဝဲ, မ့ၢ်လဲၤဖဲလဲၣ် မ့ၢ်ကဲဖဲလဲၣ် ပှၤဒူဖိတဝီသ့ၣ်တဖၣ်ပျံၤတၢ်ဖုးတၢ်ဒိၣ်ထီၣ်ဘျီန့ၣ်, တဝီသးပှၢ်ကွၢ်ဃီၤတၢ်လၢ ဖုဃီတံၤတဂၤန့ၣ် တၢ်သံလံနီၤ, ကဲကဲကဲ မၤတဘၣ်ဘၣ် ကရီခူၣ်လီၤ ကရီခူၣ်လီၤတၢ်, တဝီသးပှၢ်မါန့ၣ် တဲထီၣ်ဝဲတဝီသးပှၢ်န့ၣ် တဝီသးပှၢ်ဧၢ သးအိၣ်ဟံၣ်ပူၤတဘူၣ်လၢၤဘၣ် သးကလဲၤအိၣ်လၢသးဒိၣ်မုၢ်ပှၢ်ဟံၣ်လီၤတဲဝဲ. တဝီသးပှၢ်ဟံၣ်န့ၣ်နၤ အမါဖိမးန့ၣ် အိၣ်ဝဲတဘူၣ်လီၤတဲဝဲ, ပှၤဘိၣ်ထီၣ်က့ၤဝဲတၢ်အူတၢ်ပီသရၣ်နီၤ ဖုဃီတံၤတဂၤန့ၣ် ဝဲလီၤထီၣ်ခူၣ်လီၤတၢ်သွၣ်ခိၣ်န့ၣ်ဝဲ, တဝီသးပှၢ်ဟံၣ်လၢနီၤ ကစၢ်အိၣ်က့ၤဝဲတဂၤနီၤ, သံကၠီက့ၤဝဲဒၣ် ပကတဲမးတၢ်အူတၢ်ပီသရၣ်ဖးဒိၣ်ဖးဃီတံၤသွံၣ်ဝံၤလီၤန့ၣ် ပှၤအိၣ်ခိးဝဲဒိၣ်ဖုခံဂၤန့ၣ် တဟးက့ၤလၢၤဘၣ်နၤ, တုၤလၢမုၢ်ဆ့ၣ်ဝါလီၤနၤ တဝီသးပှၢ်သ့ၣ်ညါလံ, ဝဲကဲထီၣ်သးတမံၤမံၤဒီးလီၤတံၢ်လံတဲဝဲ, ပှၤလၢခံဘျီန့ၣ်နီၤ ဖံလဲၢ်နၢ် ဖံလဲၢ်နၢ်နီၤ, တၢ်အူတၢ်ပီသရၣ်ဖုဃီတံၤအဖိလံၤမးန့ၣ် ဟဲတဘူၣ်လၢၤဘၣ်တဲဝဲ, ပျံၤတၢ်နမီၣ်န့ၣ်မ့ၢ်နီၤ. ပှၤလၢခံဘျီန့ၣ်နီၤ အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်တဲဝဲ, ပှၤမၤသးဒ်သိးပကတဲမးနီၤ တၢ်ကိၢ်ထီၣ်ဒ်သိးတၢ်ယီၤထီၣ်သီဒ်န့ၣ်တဲဝဲ, မၤသးတဝီသးပှၢ်ဒီးပှၤဒူဖိတဝီန့ၣ်နီၤ, တၢၣ်ပီၣ်တၢၣ်ပီသးဒ်လဲၣ်. ကဲ အဝဲအံၤတၢ်ဂ့ၢ်တၢ်ကျိၤအံၤကဲထီၣ်သးဒ်အံၤ ပတဝီအံၤဒုးတညီဘၣ်. ဖံလဲၢ်နၢ်တဂၤမ့ၢ်အိၣ်ဝဲဒ်လဲၣ်လိၤလီၤန့ၣ်, ပှၤဒူဖိတဝီဒီးကဘၣ်ကီဘၣ်ခဲထီၣ်က့ၤ, ခံမံၤတမံၤန့ၣ် ပှၤပျံၤပှၤဖုးဘၣ်အီၤ, ဖံလဲၢ်နၢ်တဂၤအံၤလီၤတူၢ်လီၤဆီရၤမးနၤ. ပှၤတုၤလၢဖံလဲၢ်နၢ်န့ၣ်နီၤ အဝဲန့ၣ်နၤ တဝီသးပှၢ်တၢၣ်ပီၣ်တၢၣ်ပီဒီးပှၤဒူဖိတဝီဖိနၢ်ဟူဝဲ တဘျီန့ၣ်နၤ ကိးပသူထီၣ်ဝဲလၢကလုၢ်ဖးဒိၣ်န့ၣ်တဲဝဲ အိၣ်လၢဟံၣ်န့ၣ်, မၤတထံၣ်နီၤ ကမၤလီၤတိၤက့ၤသုဒီတဝီ ဝံၤ ဘၣ်နီၢ်နီၢ်နၤ အိၣ်တဝီတဘူၣ်လၢၤဘၣ်နီၤ ဘိထီၣ်ဝဲတၢ်ဘံၣ်တၢ်ဘိၣ်နၤ ပယီၤတဝီအဂၤအိၣ်တနီၤတယ့ၢ်တဝဲ တဘျီန့ၣ်ဒီး တဝီသးပှၢ်န့ၣ် စးထီၣ်ဃုဝဲသရၣ် သရၣ်ဒိၣ်သမါထီနီၤ လၢကနၢၤဝဲဒၣ် ဖံလဲၣ်နၢ်န့ၣ်တဝဲ တဘျီန့ၣ်ဒီး တဝီသးပှၢ်န့ၣ် ကိးထီၣ်သးပှၤဒူဖိတဝီလီၤန့ၣ်ဒီး လဲၤလီၤဝဲလၢမုၢ်နုာ်တပၤန့ၣ်တဝဲ တဝီသးပှၢ်န့ၣ် စးထီၣ်လဲၤအတၢ်လဲၤန့ၣ်လီၤ. တဝီသးပှၢ်န့ၣ် ဖဲစးထီၣ်လဲၤအတၢ်လဲၤခါန့ၣ် ပကပတုာ်ဆိတကၠိဖိနီၤ ပကတဲဒီးလၢ ကၠီၤကံၤဖါကၢၣ်ဒီးအဂ့ၢ်အကျိၤတစဲးဖိနီၤ ကၠီၤကံၤဖါကၢၣ်န့ၣ်နီၤ အိၣ်ဝဲတဝီပူၤန့ၣ် ဃုဝဲတၢ်ဂ့ၤတၢ်ဝါ ဟးအါထိးစံးတယါလၢသံၣ်ဘိဘၣ်ပူၤလီၤ တဲဝဲ. နာ်က့ၤသ့ၣ်တဘၣ်ဃးလၢလါဒိၣ်လါထီလါသံလါပှဲၤတဘျီဘျီန့ၣ်တဲဝဲ ဟးက့ၤဝဲဒၣ်လၢတဝီပူၤ ဒီးလဲၤထီၣ်မၤဘူၣ်မၤဘါလၢဖံအဒီးယံၤ သနာ်က့န့ၣ်နီၤ ဘၣ်ဃးလၢကၠီၤကံၤဖါကၢၣ်န့ၣ် ကဲထီၣ်ကၠီၤကံၤနာ်က့ၤသ့ၣ်န့ၣ် ပှၤတသ့ၣ်ညါဘၣ်နီၤ. ဘၣ်မနုၤအဃိလဲၣ် အဝဲန့ၣ်နၤ အိၣ်ဒၣ်ဒ်သိးမုၢ်ဆ့ၣ်မုၢ်ဂီၤလီၤ. ဘံၣ်လီၤမဲာ်န့ၣ်ထံၣ်ကၠိတၢ်လီၤ. တၢ်လၢအဝဲဒၣ်ပကတဲမးနီၤ ကၠီၤကံၤဖါကၢၣ်န့ၣ် တၢ်တနံၤန့ၣ်နၤနီၤ ကလဲၤဃုဝဲတၢ်ဂ့ၤတၢ်ဝါလၢသံၣ်ဘိပှၢ်ပူၤဆၢကတီၢ်န့ၣ် တဲထီၣ်ဝဲအမိၢ်တဲဝဲ. အပၢ်န့ၣ်ဆ့ၣ်နီၤဘျးဆါဖဲဟံၣ်ဖဲလၤန့ၣ် တယံာ်တမီၢ်ဘၣ်န့ၣ် ပှၤတမှံၤတပျီၤကဟဲတဒူၣ်မုၢ် သးကဘၣ်လဲၤဒၣ်အံၤနၤ ဖးယံာ်ညါနာ်က့ၤသ့ၣ်န့ၣ်နၤ တဝီဖျၢၣ်န့ၣ် ဘၣ်ကီဘၣ်ခဲတိၢ်နီၣ်ဒီး တၢ်သံတၢ်ပှၢ် တိၢ်နီၣ်ဒီးတၢ်ပျံၤတၢ်ဖုး အဃိန့ၣ် သးတလဲၤဘၣ်ဒုးသးအိၣ်တသ့ဘၣ်နၤ. ပှၤအမိၢ်န့ၣ် ဘၣ်လၢဖီထီၣ်မ့ၤတဲဝဲ. အမိၢ်န့ၣ်ဖီထီၣ်မ့ၤလီၤန့ၣ် ကွၢ်ဃီၤဝဲဒၣ် ဒၢးဖျီၣ်ဖါကၢၣ်နၤတဂၤအံၤ တယံာ်တမီၢ်န့ၣ် သုကထံၣ်ဘၣ်လီၤမိၢ်, မ့မ့ၢ်ဒီးနၤဖါကၢၣ်ဖဲတဝီပူၤအံၤ ပှၤတဲနၤ မ့ၢ်နဖိခွါဖါကၢၣ်တဂၤအံၤနၤဧၢ, မ့ၢ်ခိၣ်နူာ်မၤတၢ်ဒံးဧါ, ဘၣ်နီၢ်နီၢ်ပှၤသံကွၢ်သံဒိးယၤ နဖိခွါဖါကၢၣ်တဂၤနၤဧၢ, လီၤမၢ်တသီခံသီဟးက့ၤဖဲတဝီပူၤ, လီၤဂာ်ဒ်သိးတကျၢၤတမူတကိးလၢၤဘၣ်, တကျၢၤဒီးပှၤဒူဖိတဝီဖိတကျၢၤတဝီလၢၤဘၣ်နၤ, ပှၤတဂၤန့ၣ်မ့ၢ်ပျုၢ်ထီၣ်ရီၤထီၣ် မ့ၢ်တပံတကၠီၣ်ဝဲဒီး ပှၤတဲသးဒ်န့ၣ်မဲာ်ဆှးလၢာ်လံ ဖိခွါဖါကၢၣ်, အံၤဒီးနတဲဒီးလၢပှၤတမှံၤတပျီၤကဟဲတဒူၣ်ဒီးထံးယၤတဘၣ်လဲၣ်နၤ, အၢမိၢ် ပှၤမ့ၢ်တဲလၢသးပျုၢ်န့ၣ် ပျုၢ်ဒၣ်ဝဲတဘၣ်နီတမံၤဘၣ်, သးဝဲအံၤတယံာ်တမီၢ်န့ၣ် မိၢ်ဧၢ နကထံၣ်ဘၣ်သးတကၠိၢ်တလီၢ်လီၤမးနီၤ, ယံာ်ထီၣ်ပကတဲမးနီၤ နီၢ်တကၠိၢ်တလီၢ်ဒီးန့ၣ် နထံၣ်ဘၣ်သးလၢၤဘၣ်မိၢ်, သးဝဲသးန့ၢ်ဝဲဒၣ်ဘၣ်ဃးလၢဝ့ၢ်ယၤ, ဘၣ်ဃးလၢယီၤယံၤနီၤ, ဒ်သိးအစိကမီၤသ့ၣ်တဖၣ်န့ၣ်လၢာ်လံမိၢ်, သးထံၣ်ကၠိလီၤ ပှၤတမှံၤတပျီၤသ့ၣ်တဖၣ်န့ၣ် လီၤဘၣ်တၢ်ကီတၢ်ခဲအဃိန့ၣ်, တယံာ်တမီၢ်န့ၣ် ကဟဲန့ၣ်နကထံၣ်ဘၣ်တၢ်တၢ်လီၤနၤ. ပှၤတဘျီန့ၣ်နၤဧၢ လၢတဝီသးပှၢ်ဟံၣ်န့ၣ် ပှၤတီၢ်ထီၣ်ကျိးလံတဲဝဲ, ပှၤတီၢ်ထီၣ်ကျိး တၢ တၢ တၢနၤ, တဘျီန့ၣ်ဒီး ဖါကၢၣ်ပၢ်တဂၤန့ၣ် ဂဲၤထၢၣ်မၤရီနၤ တဝီသးပှၢ်မ့ၢ်ဘၣ်ယုၢ်မနုၤလဲၣ်, နၤဒီးတၢ်ကိၢ်တၢ်ကဲတီၢ်ထီၣ်ကျိးဒီးနၤ, ကဲပှၤမုၣ်ပှၢ်သးကလဲၤအိၣ်ဖှိၣ်တဘျီဖိအီၤ, ပှၤတဘျီန့ၣ် ဖါကၢၣ်န့ၣ်နီၤ ကွၢ်ဃီၤတၢ်ဖဲန့ၣ်ဘျါလၢပၢ်အိၣ်န့ၣ်, တလိၣ်လဲၤလၢၤဘၣ် ပၢ်သးသ့ၣ်ညါလံနၤ, ဒီးနကသ့ၣ်ညါယုၢ်မတၤလဲၣ် ဖါကၢၣ်နၤတဂၤအံၤ, နကသ့ၣ်ညါမတၤလဲၣ်နၤ, အိၣ်နဟးလၢသံၣ်ဘိပှၢ်အူနဟးက့ၤ, အိၣ်နလီၤမၢ်တသီခံသီနဟးက့ၤ ပိာ်ကျိၤပိာ်ကျဲဘၣ်နၤ ဖိခွါဖါကၢၣ်နၤအံၤ တဝီသးပှၢ်ကတဲဝဲဒၣ်ဘၣ်ဃးလၢသထ့မုၣ်ပှၢ်န့ၣ် အထူလီၤမၢ်ဒ်န့ၣ်လီၤမိၢ်, ပၢ်တဲဝဲ တဘၣ်နီတမံၤဘၣ်နၤ, ဖိသၣ်တဂၤအံၤ ဟးတဲကြီတၢ်ဒီးနၤတဂၤအံၤ, တဘျီန့ၣ်ထိးလီၤခိၣ်နၤ, ဖါကၢၣ်ပၢ်န့ၣ်လီၤဝဲဒၣ်ဖဲတဝီသးပှၢ်ဟံၣ်န့ၣ်ဝဲ တဘျီန့ၣ် တဝီသးပှၢ်န့ၣ်နီၤ ကိးဖှိၣ်ရိဖှိၣ်ဝဲဒီး ပှၤကညီလၢာ်လံဧါ, လၢာ်လံဘျီန့ၣ်, တဲထီၣ်ဝဲဒ်လဲၣ်, ကဲကဲကဲ ပအိၣ်ဖဲဒူပူၤတဝီဝံၤန့ၣ် မ့ၢ်ဒၣ်ဒူတဝီဖျၢၣ်ဃီလီၤ. တဘၣ်လိၣ်မၤအၢမၤသီလိာ်သးဒီး ဟုၣ်တၢ်ဘျၣ်တၢ်ဘၣ်. သထ့တဂၤန့ၣ် အထူအစ့လီၤမၢ်ဝဲတတ့ၢ်တၢ်, လီၤမၢ်ဝဲလၢအဒိၣ်တတ့ၢ်တၢ်န့ၣ်ဒီး မ့ၢ်မတၤဟုၣ်ဘၣ်လဲၣ်, မ့ၢ်မတၤဟံးဘၣ်လဲၣ် ဟ့ၣ်က့ၤကစၢ်မးနီၤ. ပှၤကညီလၢဟုၣ်တၢ်တဂၤန့ၣ် မ့ၢ်ဟ့ၣ်က့ၤအကစၢ်န့ၣ် အကစၢ်ကဟ့ၣ်ဝဲတဝံတဝး, သနာ်က့န့ၣ် ဟ့ၣ်က့ၤကစၢ်, ဒီးအကစၢ်ဒီးသူၣ်တမုာ်သးတမုာ်ဝဲ သူၣ်ဘၣ်ဖှီၣ်သးဘၣ်ဖှီၣ်ဒီးက့ၤ သထ့မုၣ်ပှၢ်တဂၤန့ၣ် မ့ၢ်ပှၤကညီတဂၤလၢ အဲၣ်မၤဘူၣ်အဲၣ်မၤဘါလီၤ. ကွ့မ့ၢ်ကွ့ထံမၤဘူၣ်မၤဘါမုာ်မး, ပှၤတၢ်ကူတၢ်ကၤကူကၤတအိၣ်နာ်က့သ့ၣ်န့ၣ် ဟ့ၣ်လီၤဝဲလီၤ. မ့ၢ်ဟံးဘၣ်မ့ၢ်ဟုၣ်ဘၣ်တဂၤန့ၣ် ဟ့ၣ်လီၤကွံာ်နၤ. ပှၤတဘျီန့ၣ်နီၤ ယီၤယံၤဖါကၢၣ်န့ၣ်နၤ, အိၣ်ဒၣ်လၢတၢ်လီၢ်ခံန့ၣ် ကွၢ်ထီၣ်ကၠိဝဲတဝီသးပှၢ်မဲာ်န့ၣ်, တဝီသးပှၢ် ပှၤဟုၣ်တၢ်တဂၤန့ၣ် သးသ့ၣ်ညါမုာ် အိၣ်အံၤ ပှၤကွၢ်ထီၣ်ဝဲဖါကၢၣ်မဲာ်တဂၤ တဂၤတဂၤနၤ, ဒီးဖျီဖါကၢၣ် တၢ်တပံၢ်တၢ်တကၠီၣ်တဂၤအံၤ တဲကြီတၢ်နၤ မ့ၢ်နဟုၣ်ဘၣ်အီၤဒီး, သးတဟုၣ်ဘၣ်ဘၣ်, သထ့ဖိခွါန့ၣ်ဟုၣ်ဝဲတဲဝဲ. ဝံၤ တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီနၤ, တဘျီန့ၣ်ဒီးသထ့ဖိခွါန့ၣ်နၤဧၢ, အဝဲသူၣ်အ့န့သးအ့န့ထီၣ်နၤဧၢ, လီၤဂာ်ဒ်သိးဖါကၢၣ်သ့ၣ်ညါဝဲတၢ်ခူသူၣ်ဒ်န့ၣ်တဝဲ, ဂဲၤထၢၣ်မၤရီနၤ ဖါကၢၣ် နဘၣ်တဲတၢ်ဒ်န့ၣ်တဂ့ၤနီၤ, သးမိၢ်ဒီးသးပၢ်သးကစၢ်တၢ်ဒီး, မ့ၢ်ဝဲဒၣ်သးတၤလီၤယ့ၢ်လီၤတၢ်ထူးတၢ်တီၤသ့ၣ်တဖၣ်န့ၣ် သးကလဲၤဟုၣ်ဒီးဒ်လဲၣ်. သးသ့ၣ်ညါဝဲယၤ နၤဝဲနမ့ၢ်ပှၤတၤကျိၣ်တၤစ့ဒိဖဲမုၢ်, နီၢ်သံးဝံၣ်, နဟုၣ်နမိၢ်က့ၤဒီး နဟုၣ်ဝဲနမိၢ်တၢ်ထူးတၢ်တီၤ, ကဲဖါကၢၣ် နတဲပျးကွၢ်တဘျီဖိနၤ, မ့ၢ်နထံၣ်ဒီးထီၣ်ထါဒီးနထံၣ်ဒီးနမဲာ်ချံဧါ မ့ၢ်ယဟုၣ်န့ၣ်, တၢ်ယမ့ၢ်တဲပျးခဲကီးန့ၣ်, နၤ ယသးလၢမၤယ့ၢ်လီၤနၤတဂၤအံၤ, မ့ၢ်တဲဟုၣ်န့ၣ်တဲလၢဟုၣ်, ပှၢ်တဘျီန့ၣ် တဝီသးပှၢ်ကနၣ်လၢယၢ်ခီယၢ်ခီနၤ, ကွၢ်ဃီၤလၢဖါကၢၣ်န့ၣ်နၤ, ဖါကၢၣ်မ့ၢ်မ့ၢ်ယလီၤက့ၤဧါနတဲန့ၣ်, မ့ၢ်လီၤတဝီသးပှၢ်နၤ, တဘျီန့ၣ်ဖါကၢၣ်အပၢ်န့ၣ် တဲထီၣ်ဖါကၢၣ်ဒီးက့ၤ အပှၤဖိခွါဧၢ, တထံၣ်တၢ်ဝဲန့ၣ် တဲကြီတၢ်ဒ်န့ၣ်တဂ့ၤနီၤ, ကကဲထီၣ်တၢ်သူၣ်ထီၣ်သးဟ့တဂၤတဂၤဒီး ကထံၣ်ကမၣ်လိာ်သးဒီး, အပှၤအမ့ၢ်လီၤပၢ်ဧၢ, ပှၢ်တဘျီန့ၣ်နၤ ဖါကၢၣ်န့ၣ်လဲၤဃီၤဒၣ်လၢတဝီသးပှၢ် အခီၣ်ထံးတဃဲနၤ, ဒုးနဲၣ်ကၠိလီၤဝဲဒၣ် ပကတဲမးနီၤ တထ့ဂၤန့ၣ်ဖိခွါန့ၣ်, အံၤ ပှၤဟုၣ်တၢ်န့ၣ်မ့ၢ်ဒၣ်အဂၤတၢ်ဖိခွါလီၤ. သနာ်က့န့ၣ် သးထံၣ်နီၣ်ပာ်လီၢ်မူးမူးနီၢ်နီၢ်လီၤ. ပှၢ်မၤသးဒ်သိးနီၤ ဖါကၢၣ်တဲဒၣ်ဒ်န့ၣ်လီၤနၤ, သထ့ဖိခွါန့ၣ် ယုၢ်လီၤမၤတူၢ်ဘၣ်ထံကြီကျါနၤ. ပှၢ်တဘျီန့ၣ်နီၤ ပဘၣ်တဲလၢဖုၣ်န့ၣ် ဖါကၢၣ်န့ၣ်တဲယလီၢ်ခံကတၢၢ်ထံလီၤ. ကဲ နမိၢ်တၢ်ထူးတၢ်တီၤကျိၣ်ဖိစ့ဖိန့ၣ် နဟုၣ်န့ၣ်, နတဲနဟုၣ်ဘၣ်, သနာ်က့န့ၣ် တၢ်အဆၢန့ၣ်ကဖျါထီၣ်တၢ်လီၤ. သးန့ၣ်သးတဲအါတၢ်တမုာ်ဘၣ် ပှၤဒူဖိတဝီဖိ, သထ့တၢ်ထူးတၢ်တီၤလီၤမၢ်န့ၣ် တမ့ၢ်တၢ်အဂၤဘၣ်, မ့ၢ်ဒၣ်ကစၢ်ဖိခွါလီၤတဝဲ. ဖါကၢၣ်န့ၣ်ထိလီၤခိၣ်န့ၣ်ဖျိးလီၤတဝဲ. ဖါကၢၣ်ထိလီၤခိၣ်ဖျိးလီၤန့ၣ်နီၤ ပှၢ်ပၢ်န့ၣ်သးအ့န့ထီၣ်ဝဲဖါကၢၣ်န့ၣ်, အ့ တၢ်ပျုၢ်တဂၤအံၤ, တပံတကၠီၣ်ဟးတဲကြီတၢ်နၤ, ကအံးထီၣ်လၢဟံၣ်န့ၣ်နၤဧၢ, ပဒိးပဒ့ၣ်ဘၣ်ဒၣ်ပူၤတူၤပူၤတူၤမူၤတူၤတဝဲ. ဧၢ ပှၤမုၢ်ပှၢ်ဧၢ, နဖိခွါအိၣ်ဝဲဒီး, တဲတဘၣ်ဘၣ်, တဲဝဲဒၣ်လၢသထ့တဂၤန့ၣ် အဖိခွါန့ၣ် အကစၢ်ဟုၣ်အတၢ်လီၤဘိတဝဲ, ထိလီၤခိၣ်ဝံၤဒီးတၢ်ဘိၣ်တဘိၣ်နီၤ တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်. အပှၤဖိသၣ်တဂၤနၤဧၢ, နကလူၤကိးဝဲဒၣ်ဖါကၢၣ်နာ်က့သ့ၣ်န့ၣ် တထံၣ်ဘၣ်ဖါကၢၣ်လၢၤဘၣ်. မ့ၢ်ထံၣ်ဖါကၢၣ်ဒုးဘၣ်ဒီးကတီၢ်ဖိခွါပျိၢ်ဧါဒီးတဲတဘၣ်ဘၣ်. တဘျီန့ၣ်နၤ, သထ့တဂၤန့ၣ်ဒီး အဝဲဒုးတနာ်အီၣ်ဝဲဒိၣ်ဒိၣ်ဘၣ် ဖါကၢၣ်တဲတၢ်န့ၣ်, ဆိကမိၣ်ကမၣ်ဝဲလၢပှၤဒူဖိတဝီဖိလီၤမးဒီး, သနာ်က့အဖိခွါတအိၣ်တဂၤဒီး ယဲၢ်လီၤနီၢ်ကီၢ်န့ၣ် အဖိခွါဟုၣ်အတၢ်လီၤတဝဲ. တဘျီန့ၣ်ဒီး မၤသးလၢမုၢ်နၤယီၤထီၣ်တဝဲ. မုၢ်နၤယီၤထီၣ်မၤသးဒ်သိးပှၤမံမုာ်ပှၤမံလၢာ်, ပကတဲမးနီၤဒ်သိးတၢ်ဘှံးတၢ်ဘီၣ်အဆၢကတီၢ်န့ၣ်တဝဲ. သထ့ဖိခွါတဂၤနၤဧၢ တၢ်မံလၢသးလၢ်ပူၤ အီသံးမူၤတၢ်ကိၢ်တၢ်ဂီၤဒ်န့ၣ်, အမိၢ်ပၢ်ဒုးမံဝဲပကတဲမးနီၤဒၢးပူၤန့ၣ် တၢ်တနၤန့ၣ်နီၤ အမိၢ်ပၢ်န့ၣ်မံမုာ်လီၤက့ၤ. အမိၢ်ပၢ်ခံဂၤနၤ တၢ်ထူးတၢ်တီၤလီၤမၢ်အါအါဂီၢ်ဂီၢ်ဒ်န့ၣ်လီၤန့ၣ်နၤ, မံတန့ၢ်ဘၣ်ဒီဒီနၤ, တၢ်တနၤန့ၣ်မံမုာ်ဃဲးဃဲးဒီးယ့ၣ်တဝဲ, တနီၣ်သူၣ်နီၣ်သးဘၣ်နၤ. တဘျီန့ၣ်နီၤ တၢ်ဖးဒိၣ်တဒုန့ၣ်အိၣ်ဖဲလဲၣ်ဒ်တဘၣ်ဘၣ်တဝဲ. မဲာ်သၣ်ချံအိၣ်မးသၢတိၢ်န့ၣ်ဒီး စုမ့ၢ်ဖးထီတဝဲ. ကွၢ်လီၤဝဲဒၣ်သထ့နၤဖိခွါန့ၣ်နၤဧၢ, တဲထီၣ်ဝဲဒ်လဲၣ်. ဧၢ ပှၤဖိ, ဂဲၤထၢၣ် ဂဲၤထၢၣ် ဂဲၤထၢၣ်ကွၢ်တဘျီဖိနၤ. သထ့ဖိခွါန့ၣ်နၤဧၢ, မၤသးမူးတပျၢ်ပျၢ်တပျၢ်ပျၢ်နၤ, နီၣ်ထီၣ်သးလီၤန့ၣ်, ဟံၣ်ပသ့ၣ်တၢ်ဒုန့ၣ်နၤဧၢနၤ, ကိးပသူနာ်က့သ့ၣ်တသီၣ်လၢၤဘၣ်, မ့ၢ်အယီၤကၢ်ဝဲတဲတဘၣ်ဘၣ်, ဘံၣ်ကလၤဟးဒုတဲတဘၣ်ဘၣ်တဝဲ. တဘျီန့ၣ် မဲာ်ကျိၣ်နါကျိၣ်ထီၣ်နၤဧၢနၤ, မၤတၢ်တဘၣ်နီတကၠိၢ်လၢၤဘၣ်. တၢ်ဖးဒိၣ်န့ၣ်တဲထီၣ်ဝဲဒ်လဲၣ်. နမိၢ်ဒီးနကစၢ် နပၢ်ဒီးနကစၢ် နဟုၣ်အတၢ်န့ၣ်, ဖါကၢၣ်တဲတၢ်န့ၣ် မ့ၢ်တၢ်မ့ၢ်တၢ်တီလီၤတမ့ၢ်ဧါ. နကဘၣ်တဲပျးနီၤ, နမ့ၢ်တတဲပျးဘၣ်န့ၣ်, အဝဲဒုးသးကအီၣ်သူၣ်အီၣ်ကလီနၤလီၤ. သးကဟဲတဲနၤဒ်လီၤနၤဝဲ သးကက့ၤလီၤတဝဲ. ပှၢ်ညိလီၤမၤဆီတၢ်ဧၢ, က့ၤဃီန့ၣ် ခိၣ်လိဝဲဖါကၢၣ်ဟံၣ်န့ၣ်ဝဲလီၤမး. ပှၢ်တဘျီဒ်နၤဧၢနၤ, တုၤလၢမုၢ်ဆ့ၣ်ဝီလီၤန့ၣ်နီၤ, အမဲာ်သၣ်န့ၣ်အိၣ်မးလံဟဲန့ၣ်န့ၣ်တဝဲ. တဘျီန့ၣ် အမိၢ်ပၢ်န့ၣ်ကိးယံၤနၤ ဖိခွါ, အါဖိခွါနၤ, ပှၢ်ကစၢ်န့ၣ်နီၣ်သးယီၤလီၤ. အ့ မနၤကတၢ်တဒုန့ၣ်တဆံးဝဲမိၢ်ပၢ်တဝဲ, မတၤဒုဒုန့ၣ်လဲၣ်. အ့ တပရံဖး, အဝဲဒုး ပျၢ်သးတၢ်ကမၣ်နီၤမိၢ်ပၢ်, ပျၢ်ဖိဖိခွါတၢ်ကမၣ်နီၤ. အ့ ဒီးပျၢ်တၢ်ကမၣ်ဒ်လဲၣ်ဖိခွါ. အပၢ်န့ၣ်တဲထီၣ်ယံၤနီၤ, ဒီးပျၢ်ဖိခွါ, ပျၢ်တၢ်ကမၣ်ဒ်လဲၣ်, နမၤကမၣ်ဘၣ်မိၢ်ပၢ်မနုၤလဲၣ်. အပှၤတမ့ၢ်ဘၣ်, ဖဲဖါကၢၣ်တဲတၢ်န့ၣ်မ့ၢ်လီၤ. ဘၣ်ဃးလၢနတၢ်ထူးတၢ်တီၤအဒိၣ်တထံၣ်တၢ်န့ၣ် သးဟုၣ်နတၢ်, သးလဲၤခူၣ်လီၤဖဲဟံၣ်လီၢ်ခံသ့ၣ်ဖးဒိၣ်ခိၣ်န့ၣ်ခီၣ်ထံးန့ၣ်. အပှၤဧၢ, သနာ်က့ဒီး ကဘၣ်လဲၤဃ့ကညးက့ၤဖါကၢၣ်ဒံး, ဖါကၢၣ်တဲတၢ်ဖးဘၣ်ညါ, ဝံသးစူၤနီၤ. ဃ့ဝံသးစူၤဝဲအမိၢ်ပၢ်လီၤဒီး ဖိဒီးကစၢ်ကွၢ်လီၤဒီး ပကတဲမးနီၤ မၤအၢမၤသီတၢ်ဟုၣ်တၢ်ဘျၣ်နာ်က့သ့ၣ်ဒီး တဲပျးက့ၤဝဲတၢ်မ့ၢ်တၢ်တီဒီးအမိၢ်ပၢ်သးလၢာ်လီၤက့ၤ. ခဲဒံးဘျီန့ၣ်နၤ လဲၤခိၣ်ထုးထီၣ်က့ၤဝဲအမိၢ်တၢ်ထူးတၢ်တီၤ ပၢ်တၢ်ထူးတၢ်တီၤတဲဝဲ, ဟးက့ၤဟ့ၣ်လီၤက့ၤဝဲဒၣ် ပကတဲမးနီၤ. အမိၢ်ဒီးပၢ်လီၤန့ၣ် အမိၢ်အပၢ်န့ၣ်နီၤ အိၣ်ဖှိၣ်ရိဖှိၣ်လီၤန့ၣ် တဲဝဲလၢတၢ်ထူးတၢ်တီၤန့ၣ် သးထံၣ်က့ၤလံဒီး တဲဝဲဒၣ်လၢသးပာ်လီၢ်တဘၣ်လီၤဒီးဃုက့ၤထံၣ်က့ၤလံမးနီၤ အိၣ်ဝဲဟံၣ်ပူၤလီၤ. သနာ်က့န့ၣ်လၢအဖိခွါတဂၤန့ၣ် လဲၤလီၤဃီလၢဖါကၢၣ်ဟံၣ်န့ၣ်ဝဲ ပှၤလဲၤလီၤဃီလၢဖါကၢၣ်ဟံၣ်လီၤဒီး ပှၤဖါကၢၣ်ဒုးလီၤဂာ်သ့ၣ်ညါဆိပာ်စၢၤတၢ်တဲဝဲ, ဆ့ၣ်နီၤနၤဧၢ, ဖါကၢၣ်အီၣ်ဝဲအဘျုးကိးညါ ကိးညါကိးညါနၤ, လဲၤဝဲဘူးဒီး ဘူးဒီးဘူးဒီးနၤ, ဂုၤခွါဖါကၢၣ်ဧၢ, အ့ၣ်ဒီးယဟဲဒၣ်လီၤဂာ်နသ့ၣ်ညါလဲၣ်နၤ, နကဟဲဒုးသးသ့ၣ်ညါဆိပာ်စၢၤလဲၣ်နၤခွါနၤတဂၤအံၤ, အပှၤခွါဧၢ ပျၢ်သးတၢ်ကမၣ်နီၤ, ဖဲတဝီသးပှၢ်ကိးဝဲတၢ်အိၣ်ဖှိၣ်န့ၣ်ခွါ ဘၣ်ဃးလၢသးမိၢ်သးပၢ်တၢ်ထူးတၢ်တီၤစုလီၢ်ခီၣ်ခိၣ်သ့ၣ်တဖၣ်န့ၣ်, မ့ၢ်ဒၣ်သးဟုၣ်လီၤသးခူၣ်လီၤဖဲသးဟံၣ်လီၢ်ခံသ့ၣ်ဖးဒိၣ်ခိၣ်န့ၣ်ခီၣ်ထံးန့ၣ်, နတဲဒၣ်တၢ်မ့ၢ်တၢ်တီလီၤ တဲတၢ်ဖးဘၣ်ညါခွါ, သနာ်က့ဒီးတဲကျၢၤဘၣ်က့ၤဝဲတၢ်ဖးဒိၣ်တဒုန့ၣ်အီၤ, တၢ်ဖးဒိၣ်တဒုန့ၣ် လဲၤထီၣ်လၢသးဟံၣ်ပူၤန့ၣ်နၤဧၢ သးပျံၤသးဖုးတၢ်နၤ, ဒီဒီနၤမံတန့ၢ်ဘၣ် ကိးပသူမးသီၣ်လီၤဘၣ်. တဘျီန့ၣ် ဖါကၢၣ်ကွၢ်ဃီၤဝဲသထံၣ်နဖိခွါန့ၣ်နၤ နံၤထီၣ်ဝဲကမူၤကမူၤမူၤနီၤ, ဘၣ်ကိၢ်ဘၣ်ဂီၤတဂ့ၤ ခွါဘၣ်ကိၢ်ဘၣ်ဂီၤတဂ့ၤ, နာ်က့ဒီးတၢ်မ့ၢ်တၢ်တီန့ၣ် နမ့ၢ်တဲအီၤလိၤလိၤဘျၢဘျၢန့ၣ် တၢ်ကီတၢ်ခဲအိၣ်နီတမံၤဘၣ်. ကဲအဝဲအံၤ ဒ်သိးနတဲပျးတၢ်မ့ၢ်တၢ်တီ နတဲပျးဝဲဒၣ်ပကတဲမးနီၤ, ဟ့ၣ်လီၤက့ၤနမိၢ်တၢ်ထူးတၢ်တီၤလံဘျီန့ၣ်, တၢ်ဖးဒိၣ်န့ၣ် လီၤမၢ်လီၤတမၤဃုာ်နၤလၢၤဘၣ်. ပှၤစံးဘျုးစံးဖှိၣ်ဝဲဒၣ်ပကတဲမးနီၤ ဖါကၢၣ်ဘျီန့ၣ် ထိလီၤခိၣ်က့ၤဝဲဒၣ်လၢအဟံၣ်လီၤတဲဝဲ. ပှၤတဘျီန့ၣ်နီၤ ဖါကၢၣ်န့ၣ်နၤ အိၣ်ဝဲတဝီန့ၣ်နီၤ တသီဘၣ်တသီ တသီဘၣ်တသီနၤ, လၢခံပှၤကျီၢ်လီၤမၢ် ပှၤပနၢ်လီၤမၢ်နီၤ, ဒ်သိးတၢ်ကဲထီၣ်သးတမံၤတမံၤနီၤ, ဒ်သိးဖါကၢၣ်န့ၣ်ဒွးတၢ်တီမးတဲဝဲ. လၢခံယံာ်ထီၣ်ယံာ်ထီၣ်နၤ ပှၤထီၣ်ဘးလၢပကတဲမးနီၤ တလါတအိၣ်ဝဲဒံးဘၣ်နီၤ ဖါကၢၣ်န့ၣ်အမံၤဒိၣ်ထီၣ်ကယီယီလံ ဖဲတဝီဖျၢၣ်န့ၣ်. ပှၤလၢခံန့ၣ်နီၤ မၢပှၤကိးလၢဝ့ၢ်စၢ်ဖါကၢၣ် ဝ့ၢ်စၢ်ဖါကၢၣ်တဲဝဲ ယီၤယံၤဖါကၢၣ်ဒ်န့ၣ်မးနီၤ. လၢခံလီၤမၤသးဒ်သိးသရၣ်ဖိတဂၤနီၤယ့ၣ်တဲဝဲ. ခဲန့ၣ်နၤ ကွၢ်ထီၣ်ကၠိဒၣ်လၢမုၢ်ထီၣ်တခီန့ၣ်နၤ တဲထီၣ်ဝဲအမိၢ်ပၢ်ဒ်လဲၣ်. မိၢ်သ့ၣ်ဧၢ ပၢ်သ့ၣ်ဧၢ, အဝဲဒၣ်တဟါညါဒီး တူၢ်လိာ်ခီဆၢဘၣ်ဒီးပှၤတမှံၤတပျီၤ, ဖီဆိပာ်မံၤ, ဖီဆိပာ်န့ၢ်ပှၤတမှံၤတပျီၤတၢ်မ့ၢ်ဝံၣ်တစဲးဖိ, ပှၤတမှံၤတပျီၤန့ၣ် အိၣ်လွံၢ်ဂၤယဲၢ်ဂၤဒီးက့ၤ, ကဟဲလီၤအိၣ်ဘှံးဖဲသးဟံၣ်လီၤတဲဝဲ. တဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ, ဒ်သိးဖါကၢၣ်န့ၣ်နီၤ တဲဝဲအပိၢ်န့ၣ်နၤ အမိၢ်အပၢ်န့ၣ် ဒူထီၣ်မံၤဒူထီၣ်ထံမတၤဝံၤလီၤန့ၣ်, က့ၢ်ဃဲၤဒီးယ့ၣ်တဲဝဲဒၣ်, တဘျီန့ၣ်နၤ ဒိၣ်မုၢ်ပှၢ်ဟဲတဂၤနၤဧၢ, ဧၢ ဖိဒိၣ်ဖါကၢၣ်, ဧၢ ဖိဒိၣ်ဖါကၢၣ်နၤ, ဧၢ တဘျီမုၢ်ဂၤ, အ့ ပှၤတမှံၤယဲၢ်ဂၤအံၤ, သနာ်က့တဟးဃုဝဲသရၣ်နၤဧၢ, ပတဲအီၤဒုးဖဲတဝီဖျၢၣ်ပူၤဒုးသရၣ်ဒုးသရၣ်တအိၣ်ဘၣ်, ဖိဒိၣ်ခွါအိၣ်တဂၤ ဒွးတၢ်တီမး, ဘၣ်ဃးလၢတၢ်သ့တၢ်ဘၣ်ဒုးအလီၤတူၢ်လီၤဆီ, ဒ်သိးဃၣ်ဃၢၤဒုးဘၣ်သ့ၣ်သ့ၣ်ဒီးကအိၣ်တၢ်တၢ်လီၤဒီးတဲတဘၣ်ဒီးယ့ၣ်ဘၣ်. အံၤအံၤ ဒိၣ်မုၢ်ပှၢ်အံၤ အဝဲဒၣ်ဖိဒိၣ်ခွါတဂၤအံၤ, ဘၣ်တၢ်ကိးမံၤလၢဖါကၢၣ် ဖါကၢၣ်နၤ. ပှၢ်တဝီသးပှၢ်ဒီး ပကတဲမးနီၤ ပှၤဒူဖိတဝီသ့ၣ်တဖၣ်န့ၣ် ပှၤတမှံၤတပျီၤမးနီၤ, အိၣ်ဒၣ်လၢတဝီပကတဲမးနီၤ ဖံလဲၢ်နၢ်တဝီန့ၣ်ဝဲ ကွၢ်ဝဲဖါကၢၣ်န့ၣ် ဒီးဖိသၣ်တဂၤဒီး 21 နံၣ် 22 နံၣ်အါကတၢၢ်လီၤတဲဝဲ. ပှၢ်တဝီသးပှၢ်န့ၣ် မဲာ်သၣ်လီၤမှဲၤမးယ့ၣ်လီၤနီၤ, လီၤဂာ်သူၣ်ဒံးဒံးသးဒံးဒီယ့ၣ် ဟးဃုသရၣ်တၢ်န့ၣ်တဲဝဲ. တဘျီန့ၣ်နီၤ ဖါကၢၣ်န့ၣ်ကွၢ်လီၤဝဲန့ၣ်သ့ၣ်ညါဝဲလီၤ. ကဲ ဖါတံၢ် ဟဲထီၣ်ထီၣ်သုယဲၢ်ဂၤအံၤ အီထံအီနိအံၤ ဖီမ့ၤဖီထံလၢနသုဂီၢ်မတၤဝံၤလၢာ်လံ, ကတီၢ်လီၤပာ်စၢၤတၢ်အီၣ်တၢ်အီမတၤဝံၤလၢာ်လံ ဟဲထီၣ်အီတဘၣ်နီတမံၤဘၣ်. နသုတဝီန့ၣ် သးသ့ၣ်ညါတၢ်တၢ်လီၤတၢ်ကဲထီၣ်သးန့ၣ် ဝံၣ်ကွၢ်လိာ်သးမဲာ်ယၢ်ခီ ယၢ်ခီ ယၢ်ခီနၤ, ပှၢ်မၤသးလီၤကမၢကမၣ်လီၤယ့ၣ်တဲဝဲ. တဘျီန့ၣ်နၤ ခွဲးတံၢ်လီၤယၢ်ခီယၢ်ခီလဲၤထီၣ်ဟံၣ်ပူၤတဲဝဲ. ဆ့ၣ်နီၤအိၣ်ဘှံးအိၣ်သါမတၤဝံၤနီၤ ဖါကၢၣ်န့ၣ်အိၣ်ဝဲဖဲ ဖီပယါစ့ၤခီၣ်ထံးန့ၣ်လီၤတဲဝဲ. ဆ့ၣ်နီၤနၤ ပှၢ်နၤယၤတဖဲဒီးယ့ၣ်တဲဝဲ. နၤယၤတဖဲတဖျဲလီၤနၤ ပှၤတမှံၤတပျီၤသ့ၣ်တဖၣ်န့ၣ် အီၣ်မ့ၤအီထံမတၤဝံၤ, ခဲန့ၣ်သံကွၢ်သံဒိးဝဲဒၣ်ပကတဲမးနီၤဖါကၢၣ်န့ၣ် အပှၤဖိဒိၣ်နၤအံၤဒီး မ့ၢ်သရၣ်မူသရၣ်နီၢ်ဒီးသရၣ်ဖးဒိၣ်ဒီးယၤဒီး, သးဝဲအံၤဒုး တမ့ၢ်သရၣ်ဒိၣ်သမါထီဘၣ် နၤဖါတံၢ်, သးဝဲဘၣ်ဃးလၢဝ့ၢ်စၢ် ဝ့ၢ်စၢ်ယီၤယံၤတကပၤအီၤ. နာ်က့သ့ၣ်န့ၣ်နီၤ နသုတၢ်ကီတၢ်ခဲ နသုဒူသဝီန့ၣ် တဲပျးကွၢ်ယၤတဘျီဖိ, နသုတဲပျးယၤမ့ၢ်တဘၣ်နာ်က့သ့ၣ်န့ၣ် သးတဲပျးသုဘၣ်တၢ်တၢ်လီၤ ဖါတံၢ်. ပှၢ်တဝီသးပှၢ်ဖဲဖံလဲၢ်နၢ်တဝီန့ၣ် ကွၢ်ဃီၤဝဲဖါကၢၣ်န့ၣ် ကနၣ်ထံတၢ်ယၢ်ခီယၢ်ခီနၤ, အၢ ယဖိဒိၣ် မ့မ့ၢ်ဒ်နကတဲပျးညီနၤလၢၤဘၣ်. သနာ်က့နတဲပျးဝဲဒ်နီၤ ဘၣ်ဃးလၢပတဝီန့ၣ် ကဲထီၣ်သးဒ်လဲၣ် ဖိဒိၣ်. တဘျီန့ၣ် ဖါကၢၣ်န့ၣ် စံးပျးဝဲတတီၤတတီၤနီၤ တၢ်ကဲထီၣ်သးဝဲသ့ၣ်တဝီန့ၣ်, ဒ်သိးဖံလဲၢ်နၢ်န့ၣ် ဘုၣ်ဝဲတၢ်မုၢ်ဃၢ်နီၤ ဘုၣ်ဝဲဒ်သိးတၢ်တဂ့ၤတၢ်တဝါဘၣ်. ပှၤဒူဖိတဝီသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်နီၤ တၢ်အၢတၢ်သီ ဒ်သိးဖံသးပှၢ်န့ၣ် ဘၣ်တၢ်ကိးမံၤလၢ ဖံလဲၢ်နၢ် ဖံလဲၢ်နၢ်, အိၣ်ဒၣ်လၢတဝီဃၢၤဒ်သိးဝၣ်ဘျၣ်ဆါတခိၣ်ခံခိၣ်အခီၣ်ထံးန့ၣ်ဒီး ပှၤယီၤကံဖါကၢၣ်တဲပျးဝဲတတီၤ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 နီၤ, ပှၤတုၤလၢကတၢၢ်ကတာ်လီၤန့ၣ် တဝီသးပှၢ်ဒီးပှၤသ့ၣ်တဖၣ်န့ၣ်နၤဧၢ, ယုၢ်ခိၣ်သိၣ်မၤထိၣ်ဝဲဒ်ကြီကလးတဲဝဲ, ကန့ၢ်န့ၣ်မးန့ၣ် ဘံၣ်လီၤမဲာ်န့ၣ်တဲဝဲလီၤတဲဝဲ, တဒွးဝဲဒံးဘၣ်နီၤ, တဲဝဲဒၣ်န့ၣ် ဘၣ်ဝဲဒၣ်ခိၣ်ထံတီတီနၤတဲဝဲ, ကမၣ်နီတဖျၢၣ်ဘၣ်နၤ ဝ့ၢ်တဝီသးပှၢ်ဖဲ ဖံလဲၢ်နၢ်တဝီန့ၣ်နၤ, ပကတဲမးနီၤ ကၠီၣ်ထံသးနၤဧၢ, မဲာ်ချံကျိထီၣ်မးတဂၤတဂၤတဲဝဲ, အါ ပှၤဖိဒိၣ်ဖါလဲၢ်နၢ်ဧၢ, နၤတဂၤဒုးမိၢ်နီၢ်နီၢ်, ဝ့ၢ်နတၢ်အံၤဒီး လီၤဂာ်နဘံၣ်လီၤမဲာ်ဂၤ လီၤဂာ်နထံၣ်မးဒီးခီၣ်ထံး, လီၤဂာ်မးဒ်သိးနလဲၤအိၣ်မးဖါတံၢ်တဝီလဲၣ်. ဖါတံၢ် ပဝဲသ့ၣ်တဖၣ်အံၤ ပပတီၢ်ဒီးထီထီၣ်လံမးဒီး သနာ်က့န့ၣ် သးန့ၣ်တၢ်ဆၢကတီၢ်တဘၣ်ဒံးဘၣ်. သးတၢ်ဆၢကတီၢ်တဘၣ်ဒံးဘၣ်အဆၢကတီၢ်န့ၣ် သးကလဲၤထီၣ်မၤစၢၤသုဒူသဝီမးနီၤ မ့ၢ်ဝံၤမးန့ၣ်, ဘၣ်သ့ၣ်သ့ၣ်သးဒုးတယံာ်တမီၢ်လီၤန့ၣ်, သးကကဲဝဲဒ်သိးတၢ်ကလၤကွၢ်ခံကထၢ, ဒ်သိးယီၤကံဝ့ၢ်စးတပၤလီၤ ဖါတံၢ်တဲဝဲ. ပှၢ်တဘျီန့ၣ်နၤ တဝီသးပှၢ်ဒီးပှၤဒူဖိတဝီနီၤ, လၢ ဖံလဲၢ်နၢ်တဝီ တဝီသးပှၢ်ဒီးပှၤဒူဖိတဝီန့ၣ် သူၣ်ခုသးခုဝဲဒ်န့ၣ် တဲလၢတဂ့ၤတဲဝဲ. ပှၢ်ဝဲဒုးဃုသရၣ်တဂၤမိၢ်မိၢ်နီၢ်နီၢ်နၤ. တဘျီန့ၣ်နီၤ ဖါကၢၣ်န့ၣ်နၤ မၤသးဖဲ ခိတခၢၣ်ဖၢလာ်န့ၣ်တဲဝဲ, အဝဲထုးထီၣ်ဝဲဒီး သ့ၣ်ကုာ်တကုာ်တဲဝဲ. သ့ၣ်ကုာ်တကုာ်န့ၣ် တၢ်မၤသးဂီၤဘီ, ဂီၤဘီအိၣ်တကုာ်ဘၣ်လီၤတဲဝဲ, ဆူလီၤဖဲထၢၣ်ပူၤန့ၣ်ဃဲ ကဲဖါတံၢ် တၢ်ဆၢကတီၢ်တအိၣ်အါလၢၤဘၣ်နီၤ, အိၣ်ဘှံးအိၣ်သါဘၣ်စၢၤဖဲနီၢ်တနၤ ခဲမုၢ်ဆ့ၣ်ထီၣ်န့ၣ် ကက့ၤထီၣ်လၢနသုဒူသုတဝီလီၤ ဖါတံၢ်တဲဝဲ. အၢယၤအၢယၤ ပှၢ်တဘျီန့ၣ်နီၤ လဲၤပူၤကွံာ်သးတနၤတဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ်နၤ ဖါကၢၣ်န့ၣ်တဲပျးဝဲအမိၢ်အပၢ်လီၤယံၤနီၤ ဘၣ်ကိၢ်ဘၣ်ဂီၤတဂ့ၤမိၢ်, သးကလဲၤမၤစၢၤဝဲဒၣ်တဝီလၢ ဖံလဲၢ်နၢ်နီၤ အတဝီဖျၢၣ်န့ၣ်, ဖံလဲၢ်နၢ်တဂၤန့ၣ် သးနမၤနီတမံၤဘၣ် ကလဲၤသိၣ်လဲၤသီက့ၤအီၤဒ်န့ၣ်လီၤနီၤ. တဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ယီၤကံ ပကတဲမးနီၤ ဖါကၢၣ်န့ၣ်တဲဝဲ, ပီထီၣ်ဝဲတဝီသးပှၢ်ခံဒီးပှၤဒူဖိတဝီန့ၣ် က့ၤထီၣ်ဝဲလၢဖံလဲၢ်နၢ်တဝီန့ၣ်တဲဝဲ. တဘျီန့ၣ်ဖျီ ဖျီ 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 ဖျီနၤ ပှၤ တသီဘၣ်တသီ, တသီဘၣ်တသီတဲဝဲ, ဟးဖျိးပၠးကျဲဒီးတဲဝဲ ဃုကျံၤကျဲဃုက့ၤကပိာ်တဘၣ်လၢၤဘၣ်နၤ. ပှၢ်တမ့ၢ်ဘၣ်နၤ, ကၠီၤကံၤဝ့ၢ်စးဖါကၢၣ်န့ၣ် တဲထီၣ်ဝဲတမ့ၢ်ဘၣ်နၤ ဖါတံၢ် တဝီသးပှၢ် နဟဲဒၣ်အံၤမ့ၢ်ဘၣ်လီၤယ့ၢ်ဧါ, နက့ၤဒၣ်မ့ၢ်ဘၣ်လီၤယ့ၢ်ဧါ, မ့ၢ်ဘၣ်လီၤယၤ နကွၢ်ကွၢ်မူမူနီၢ်နီၢ်န့ၣ်. ပှၢ်တဘျီန့ၣ်နၤ တဝီသးပှၢ်ဖဲဖံလဲၢ်နၢ်တဝီဒီးပှၤဒူဖိတဝီန့ၣ်နၤ, ကွၢ်သးယၢ်ခီ ယၢ်ခီ ယၢ်ခီနၤ, အပှၤဖိဒိၣ်ဘၣ်ဒီးဒုး ကျဲကမၣ် တၢ်မၤကဒါပမဲာ်လံဧါဒီးတဲတဘၣ်ဘၣ်နၤ. တၢ်မ့ၢ်မၤကဒါနမဲာ်, တၢ်မ့ၢ်ပကတဲမးနီၤ ဟးမ့ၢ်တဘၣ်ဘၣ်န့ၣ်, ပီထီၣ်သးခံဖါတံၢ်. ပှၢ်တဘျီန့ၣ်နၤ ဖါလဲၢ်နၢ်န့ၣ်နီၤ ဖါလဲၢ်နၢ်ဝဲလၢဖါကၢၣ်န့ၣ်တဲဝဲ ကဘၣ်က့ၤဝဲ ပကတဲမးနီၤ ဝၤပၠးကျဲတဲဝဲ. တဘျီန့ၣ်ဖျိးလီၤ, ဖျိး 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 ဖျိးတဖျၢၣ်ဖိနၤ ကွၢ်နီၣ်တၢ်ဘၣ်လီၤယ့ၢ်လီၤ. ကွၢ်နီၣ်တၢ်ဘၣ်နာ်က့သ့ၣ်န့ၣ်နီၤ ကဘၣ်က့ၤတၢ်ဒုးဘၣ်တနံၤမုၢ်ဒံး မုၢ်ဟါန့ၣ် အဝဲသ့ၣ်ဖဲန့ၣ်လီၤတဲဝဲ. ထံၣ်ဧါဖါတံၢ် ကွၢ်နီၣ်တၢ်ဘၣ်လီၤမ့ၢ်ယၤ, အပှၤဖိဒိၣ်နၤတဂၤဒီး မ့ၢ်တသ့ၣ်ညါတၢ်, မ့ၢ်နဟဲဘူးဘၣ်ဖါတံၢ်တဝီဘျီဘျီယၤဒီး, ဟဲဘူးဘၣ်နတဝီနီတဘျီဝဲလဲၣ် နၤဖါတံၢ်နၤတဂၤအံၤ, ကဲကဲကဲ အိၣ်ဘှံးအိၣ်သါနီၤ မၤန့ၢ်လီၢ်မၤန့ၢ်ကျဲ သးကလူၤစၢ်ကွၢ်တၢ်ဖဲတဘျးဖိတဲဝဲ. တဘျီန့ၣ်နီၤ ယီၤကံၤ ပကတဲမးနီၤ ဖါကၢၣ်န့ၣ် လူၤစၢ်ကွၢ်တၢ်ဖဲန့ၣ် ဝး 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 ဝးနီၤ. တဘျီန့ၣ်ဒၣ် ဒိၣ်ဖုသ့ၣ်တဖၣ်နီၤ တဝီသးပှၢ်န့ၣ် ဖီတ့ၢ်အီၣ်တၢ်အီၣ်မ့ၤအီထံဝံၤဒီး အိၣ်ဘှံးအိၣ်သါလီၤယ့ၢ်လီၤ. ဖါကၢၣ်န့ၣ် ဟးအီၣ်က့ၤဝဲလၢသံၣ်သူဝၣ်သၣ်တကုၢ်သၣ်မံသဲးတဲဝဲ, ဒ်သိးတၢ်ဒိးတၢ်လၣ်သဲးဒ်န့ၣ်လီၤတဲဝဲ. တဘျီန့ၣ် ဖါကၢၣ်န့ၣ် ဟဲက့ၤဘူးထီၣ်ဘူးထီၣ်နၤ, ကဲ အဝဲအံၤ တဟါညါအံၤ တၢ်မ့ၢ်ကဲထီၣ်သးမံၤန့ၣ် တလိၣ်လီၤကမၢကမၣ်တဂ့ၤနီၤ, ဆိကမိၣ်ဆိကမးတၢ်နီတမံၤတဂ့ၤ. ဘၣ်မနုၤဃိလဲၣ်, တၢ်လၢတဂ့ၤတဝါမ့ၢ်အိၣ်ကဘၣ်ကွၢ်ကျဲလီၤ. တဘျီန့ၣ်နီၤ ယီၤကံၤဝ့ၢ်စးဖါကၢၣ်န့ၣ်နီၤ ဆ့ၣ်နီၤတဲသကိးတၢ်ဒီး တဝီသးပှၢ်တဝီဒူဖိတဝီန့ၣ် ယၢ်ခီ ယၢ်ခီ ယၢ်ခီနီၤ, တဲပျးဝဲဒ်သိးဖံလဲၢ်နၢ်တဂၤတၢ်ဂ့ၢ်တၢ်ကျိၤလီၤတဲဝဲ. တဘျီန့ၣ်နၤ တုၤလၢမုၢ်နၤယီၤဒီး မၤသးဒ်သိးပှၤဘၣ်သးမံဆၢကတီၢ်န့ၣ်တဲဝဲ သီၣ်လံနၤဧၢ တဲဝဲဒၣ်, ကီ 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 ကီဒီး ပှၤ ကလူၢ်သီၣ်လီၤကလၢၤဝဲပှၢ်ပူၤန့ၣ် တဲဝဲ လူၤနၢဝဲဒၣ်နီၤ ဒ်သိးကၠီၤကံၤဝ့ၢ်စး ဒ်သိးတဝီသးပှၢ် ဒ်သိးပှၤဒူဖိတဝီသ့ၣ်တဖၣ်န့ၣ် အခီၣ်လီၤ တဲဝဲ. ပှၢ်တဘျီန့ၣ် ဟဲဘူးဒီး ဘူးဒီးနၤ ကွၢ်ကၠိလီၤယုာ်န့ၣ် နဟဲဖုဆီဆီန့ၣ် တဲဝဲ တခါခါန့ၣ်တဘူးဝဲ တဲဝဲ ဖုဘၣ်ဝဲသ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ် သီၣ်မးပြိပြိပြါပြါနၤ. ပှၢ်တဘျီန့ၣ်နၤ တဝီသးပှၢ်ဒီးပှၤသ့ၣ်တဖၣ်န့ၣ် က့ၤသုးဘူးသးလၢဖးကၢၣ်ကၠီၤကံၤအိၣ်န့ၣ် တဲဝဲ ဖိဒိၣ်ဧၢ မတၤဒုဒုန့ၣ်လဲၣ်. ခီအိၣ်တခီလီၤမုၢ်ဘၣ်ဖးဒိၣ် ကိးဖုဒိၣ်နၢ်ဖးရၣ်မဲာ်သၣ်ချံဂီၤကၠီဖိဒိၣ်ဧၢ တဲဝဲ. ပှၢ်က့ၤအိၣ်လၢဖးကၢၣ်လီၢ်ခံန့ၣ် ကိးဂၤဒဲးလီၤ တဲဝဲ. တဘျီန့ၣ်နၤ ဖးကၢၣ်န့ၣ်ဂဲၤထၢၣ်မးရီနီၤ ဘုးလီၤဖဲထၢၣ်ပူၤန့ၣ် တဲဝဲ. ထုးထီၣ်ဝဲပကတဲမးနီၤ ဘီဒ်သိးဘီနီၣ်ထီၣ်လီၤယလီၤ ကၠီၤကံၤဘီနီၣ်ထီၣ် တဲဝဲ အတၢ်အိၣ်ဖုၣ်ပူၤလီၤ တဲဝဲ. တဘျီန့ၣ်နၤ ဖးကၢၣ်န့ၣ်နီၤ ဝၤကံၣ်လီၤလီၤန့ၣ် တဲဝဲ ထုးဖးသၣ်ကမံၤထီၣ်တဖျါနၤ. ပှၢ်ဘီနီၣ်ထီၣ်န့ၣ် ကပာ်လီၤလံနၤဧၢ တဲဝဲ ထီထီၣ်ထီထီၣ်ထီထီၣ်နၤ. တဘျီန့ၣ်နၤဧၢ တၢ်တဒုန့ၣ်နီၤ ဟဲတဘိတုၤလၢၤဘၣ်န့ၣ် ဖးကၢၣ်န့ၣ် ညိထီၣ်ဝဲလၢပျိခိၣ်န့ၣ် တဲဝဲ. ညိထီၣ်ဝဲလၢပျိခိၣ်န့ၣ်နီၤ တီလီၤဝဲဒီး ကၠီၤကံၤဘီနီၣ်ထီၣ်ဖဲ တၢ်နါကီၢ်ကီၢ်ဖးဒိၣ်ဒုတၢ် ခိၣ်ကဒိပှၢ်ဒီး ခိၣ်ကဒိပှၢ်န့ၣ် ထါ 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 တဲဝဲ. သၢထံၣ်န့ၣ် လီၤဃံၤမးဖဲန့ၣ် ပြူနၤ. ပှၢ်ကၠီၤကံၤဖးကၢၣ်န့ၣ် ညိလီၤကဒါလၢအကစၢ်လီၢ်န့ၣ်ဆဲးနၤ. ကွၢ်လီၤဃဲဃဲ တၢ်ဝံတၢ်နါ တၢ်သ့ၣ်တဖၣ်အံၤ မ့ၢ်ဝဲတၢ်တဂ့ၤတဝါဝဲတကလုာ်လီၤ. အီၣ်သူအီၣ်ကလီၤပှၤကညီပှၤသ့ၣ်တဖၣ်အံၤ မ့ၢ်အိၣ်ဝဲတၢ်လီၢ်တကွဲးကွဲးန့ၣ် အဝဲသ့ၣ်န့ၣ် တၢ်ဖိတၢ်လံၤအီၣ်သူအီၣ်ကလီၤဝဲဒ်န့ၣ်လီၤ. အဃိန့ၣ် ဘၣ်မၤသံလီၤ. ဒ်သိးသးတဲတ့ၢ်လံမ့ၢ်ယၤ, ဖဲနသူအီၣ်မ့ၤဝံၤအဆၢကတီၢ်န့ၣ် ပှၢ်ကွၢ်ဝဲဒၣ်ဖးကၢၣ်တဘျးဘျး, ကွၢ်ဝဲတၢ်နါကီၢ်ကီၢ်ဖးဒိၣ်ဒုန့ၣ်တဘျးဘျးတဲဝဲ. ကွၢ်လိာ်သးယၢ်ခီယၢ်ခီနၤဧၢ, နတဲတၢ်တဘၣ်နီတဂၤဘၣ်, မဲာ်သၣ်လီၤဝါလၢပျီၢ်တဲဝဲ. ခဲန့ၣ်ဖးကၢၣ်န့ၣ်နၤဧၢ, တဘျီန့ၣ်နီၤ, ထုးထီၣ်ဝဲလၢထၢၣ်ပူၤန့ၣ် မတၤလဲၣ်တဲတဘၣ်ဘၣ်တဲဝဲ. အံၤနီၤ, အ့ၣ်အ့ၣ်တဂၤတက့ၢ်တဲဝဲ. ကဲဒၣ်ဒီးသ့ၣ်လၣ်ဂၤန့ၣ် သ့ၣ်လၣ်မတၤလဲၣ်တဲတဘၣ်ဘၣ်တဲဝဲ. ပှၢ်ကွၢ်ဝဲန့ၣ်နၤ, အ့ၣ်ဝဲတဂၤစဲးတဂၤစဲးလီၤန့ၣ်တဲဝဲ တၢ်ပျံၤတၢ်ဖုး, ဒ်သိးထံၣ်ဝဲတၢ်နါကီၢ်ကီၢ်တဒုန့ၣ်တဲဝဲ တၢ်ပျံၤတၢ်ဖုးလီၤမၢ်လၢပျီၢ်နၤ. အ့ၣ်ဒီးဖျီၣ်တဝီသးဝဲတဲထီၣ်ဝဲဖိဒိၣ်, ဒီးန့ၣ်ထုးထီၣ်ဒီးသ့ၣ်လၣ်ဂၤမ့ၢ်နၢမူဝဲဒ်န့ၣ်, ဘၣ်ဃးလၢနသူပျံၤသူဖုးတၢ်ဒ်သိးသူထံၣ်ညီနုၢ်မးနီတဘျီဘၣ်န့ၣ်, အဝဲအံၤဖါတံၢ် မ့ၢ်ဝဲဒၣ်သ့ၣ်လၣ်တကလုာ်လၢပှၤအီၣ်န့ၣ်, ဒ်သိးပှၤတၢ်ပျံၤတၢ်ဖုးလီၤမၢ်မးနီၤ. အိၣ်တဘ့ၣ်ဘ့ၣ်ဒီးနၤ ဖါတံၢ်ဖိဒိၣ်တဲဝဲ ဟ့ၣ်ကွၢ်ဖါတံၢ်တဘ့ၣ်ဒီး, တၢ်တခါသးဟ့ၣ်သုဒီးတၢ်ဆၢကတီၢ်လီၤဘၣ်နီၤ. သနာ်က့သးဟ့ၣ်သုတဘ့ၣ်တဘ့ၣ်လီၤ. သးန့ၣ်သးစံးတယါဃုတၢ်ဂ့ၤတၢ်ဝါဒီး ထံးထၣ်လိာ်သးဝံၤလံ ဖါတံၢ်. တဘျီန့ၣ်နီၤ တမံလၢၤနီတဂၤလၢၤဘၣ်, တဲဝဲဒၣ်အိၣ်ဝးထီၣ်က့ၤဝဲမုၢ်ဖဲန့ၣ်လီၤနၤ. တုၤလၢမုၢ်ဆ့ၣ်ဝါလီၤန့ၣ် ထိလီၤကိၣ်လီၤဒံး က့ၤလီၤတဲဝဲ. တဘျီန့ၣ်ဖျီ ဖျီ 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 ဖျီနၤ တုၤလၢမုၢ်လီၤယၢၤဘီ ဘီဘီလီၤန့ၣ်တဲဝဲ. ထိလီၤကိၣ်ဒံး လီၤတၢ်ဖဲတဝီကတီၢ်ထံးန့ၣ်လီၤတဲဝဲ. တဘျီန့ၣ်နီၤ တဝီသးပှၢ်တဲထီၣ်ကဲဖိဒိၣ်ဧၢ, တၢ်ဖျၢၣ်မ့ၢ်ဒၣ်ဖါတံၢ်တဝီလီၤနီၤ, ကဲက့ၤအိၣ်ဘှံးအိၣ်သးလၢဟံၣ်နၤ. တဘျီန့ၣ်ဖါကၢၣ်န့ၣ်တဲနီတမံၤဘၣ်နီၤ, ကွၢ်ယၢ်ခီယၢ်ခီက့ၤလီၤဖဲတဝီနၤ. ပှၤဒူဖိတဝီသ့ၣ်တဖၣ်နီၤ ထံၣ်ထီၣ်ဝဲတဝီသးပှၢ်ဒီးပှၤ ဟးက့ၤကိးဒၣ်ဖိသၣ်ညၣ်ဘီၣ်ဘီၣ်တဂၤလီၤန့ၣ်, ဒီးဖိသၣ်တဂၤယလီၤခီလီၤ အိၣ်ဖဲ 21 နံၣ် 22 နံၣ်လီၤဒီး, မ့ၢ်သရၣ်ဒီးတဲတဘၣ်ဘၣ်နၤ, မ့ၢ်နၤအီၣ်ဘူးဧါ, မ့ၢ်ဂဲၤဝဲဖံလဲၣ်နၢ်ဘၣ်ကနၢၤနီၤ, ဘၣ်နီၤနီၤဒီးဆိကမိၣ်ယါနီၤဒီးယ့ၤ တဘျီန့ၣ်နီၤ ဖါကၢၣ်န့ၣ် တပာ်သူၣ်ပာ်သးဘၣ်နီၤ, က့ၤလီၤဖဲတဝီနၤ, ဖါကၢၣ်န့ၣ်သ့ၣ်ညါဝဲတဘျီဃီလီၤ. သနာ်က့နၤ က့ၤတုၤဖဲတဝီသးပှၢ်ဟံၣ်လီၤန့ၣ် ဖါကၢၣ်န့ၣ်နီၤ ခဲန့ၣ် ဆ့ၣ်နီၤအိၣ်ဘှံးအိၣ်သါတဖျၢၣ်ဘျီနၤ, တဲထီၣ်ဝဲဒၣ်တဝီသးပှၢ်န့ၣ်, ကဲတဝီသးပှၢ်ဧၢ, တၢ်တနၤညါဒုးဘၣ်သ့ၣ်သ့ၣ်န့ၣ်နီၤ နတဝီဒုးကိးမုာ်အိၣ်ခုဘၣ်လီၤ. ဘၣ်ကိၢ်ဘၣ်ဂီၤတဂ့ၤ. ဘၣ်ဃးလၢတၢ်တဂ့ၤတဝါဒုးသးကနီၤဟးထီၣ်က့ၤခဲလၢာ်မးဒီး, နာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ, လူၤတဲကျၢၤဘၣ်နပှၤဒူဖိတဝီဖိန့ၣ်တဲဝဲ. တဝီသးပှၢ်န့ၣ်နၤ ဒ်သိးဖါကၢၣ်တဲအီၤအသိးန့ၣ်နီၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီဖဲတဝီပူၤန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤဒ်န့ၣ်တဲဝဲ. ပှၢ်တဘျီန့ၣ်နီၤ တၢ်ဟူထီၣ်လၢဖံလဲၣ်နၢ်နၢ်ကုပူၤတဲဝဲ. ဟူထီၣ်လၢဖံလဲၣ်နၢ်နၢ်ကုဘျီဒုး နသ့ၣ်ညါတၢ်လီၤ ဖံလဲၣ်နၢ်န့ၣ်ဟဲလီၤတဲဝဲ. ဖံလဲၣ်နၢ်ဟဲန့ၣ်နၤ ဟဲဘူးထီၣ် ဘူးထီၣ် ဘူးထီၣ်နၤ, တဘျီန့ၣ်နီၤ ကွၢ်ကၠိဃီၤလၢတဝီသးပှၢ်ဟံၣ်ပူၤတဲဝဲ. သနာ်က့န့ၣ်နီၤ ပှၤဒူဖိတဝီဖိန့ၣ် မုၢ်ဆ့ၣ်မုၢ်ဂီၤန့ၣ် တဲဝဲဒၣ် ထံၣ်ဝဲဒၣ် ကၠီၤကံၤဖါကၢၣ်လီၤ. ဒ်သိးဖံလဲၣ်နၢ်တဂၤန့ၣ် တထံၣ်ဝဲကၠီၤကံၤဖါကၢၣ်ဘၣ်တဲဝဲ. ပှၢ်တဘျီန့ၣ်နၤ မၤသးဒ်သိးပှၤတမှံၤတပျီၤဟဲဒုးမ့ၢ်လီၤ. ကွၢ်ဝဲဖဲတဝီသးပှၢ်ဟံၣ်ပူၤန့ၣ် တဲဝဲတထံၣ်ဝဲဘၣ်နၤ. ခဲန့ၣ်ဖံလဲနၢ်န့ၣ် ကးထီၣ်ဝဲဒၣ်တဝီသးပှၢ်န့ၣ်, ကဲ တဝီသးပှၢ် နက့ၤကိးဒၣ်ပှၤတမှံၤတပျီၤတဂၤမ့ၢ်ယၤ တဲဝဲယၤထံၣ်နၤ, အပှၤဖံမ့ၢ်လီၤဖံဧၢ, တလံၣ်အီၣ်လီနၤဘၣ်, တဝီသးပှၢ်န့ၣ်ပျံၤတ့ၢ်အီၤမးနီၤ. သနာ်က့န့ၣ်နၤဖံဧၢ, ဟဲက့ၤကိးပှၤတမှံၤတပျီၤဒီး မၤဆူးမၤဆါနီတမံၤတဂ့ၤဖံ, မ့ၢ်ဒၣ်သးဖိဒိၣ်ခွါလီၤ. ဒီးနဖိဒိၣ်ခွါန့ၣ်မ့ၢ် မၤဆူးမၤဆါနီတမံၤ နီတမံၤန့ၣ် အမ့ၢ်လီၤ, နာ်က့ဒီးနဖိဒိၣ်ခွါန့ၣ်အိၣ်ဖဲလဲၣ်. ဒီးဖံအံၤအိၣ်ဖဲသးကပၤလီၤမုၢ်. ဒီးဖျီ ဒီးထံၣ်မနီၤဂၤလဲၣ်, အံၤဖံ ဒီးနနဲၣ်ယၤထံၣ်, ပှၤဖံသးပှၢ်ဖံလဲနၢ်လဲၤထီၣ်လၢဟံၣ်ပူၤန့ၣ် တထံၣ်ဝဲဒၣ်ဖးကၢၣ်ကၠီၤကံၤဘၣ်တဲဝဲ. လူၤကွၢ်ဒီးဖဲဟံၣ်တဖျၢၣ်နၤဧၢ, အပှၤတဝီသးပှၢ်နလံၣ်အီၣ်သးဒီး မၤဘၣ်သးသးလၢပှၤတမှံၤအီၣ်ဖဲဟံၣ်ပူၤတဂၤနၤ, ဒီးအိၣ်တဂၤဖံအံၤ. တဘျီန့ၣ်နီၤ ဖးကၢၣ်န့ၣ် ကွၢ်ဃီၤဝဲတဝီသးပှၢ်မ့ၢ်န့ၣ် နံၤထီၣ်ဝဲကမိၢ်ကမိၢ်ဒ်န့ၣ်လီၤတဲဝဲ. ဖံ ပကတဲမၤနီၤလဲနၢ်န့ၣ် တထံၣ်ဝဲဒၣ်ကၠီၤကံၤ ပကတဲမၤနီၤဖးကၢၣ်ဘၣ်တဲဝဲ. ပှၤတဘျီန့ၣ်နီၤ ဖံလဲနၢ်န့ၣ် သးအ့န့ၢ်အီၣ်ဒၣ်နၤဧၢ, ဆဲးဖိလီၤခီၣ်ဖဲတဝီသးပှၢ်ဟံၣ်ပူၤန့ၣ် ကြၢး, က့ၤတဝီသးပှၢ် သးကက့ၤလီၤနၤဧၢ. တဘျီန့ၣ် ထိလီၤခိၣ်န့ၣ် က့ၤဝဲဟံၣ်န့ၣ်တဲဝဲ. ပှၤတဘျီန့ၣ်ဒီး ဘၣ်ဃးလၢ အဝဲဒၣ်ကၠီၤကံၤဖးကၢၣ်န့ၣ် တဲထီၣ်ဝဲတဝီသးပှၢ်န့ၣ်, ကဲတဝီသးပှၢ် နပှၤဒူဖိတဝီဖိဒီး ပှၤဒူဖိတဝီဖိန့ၣ် ပကတဲမၤနီၤ စံၣ်လီၤဟံၣ်ပူၤကိးနံၤနီၢ်ဂၤဒဲး သးကအိၣ်ဖဲဟံၣ်ဖျၢၣ်တဂၤလီၤ. နာ်က့ဘၣ်ဃးလၢခဲကိာ်ကကဲထီၣ်သးမံၤမံၤဒီးမးနီၤ, ကဘၣ်ဒိဘၣ်ထံးသုဒီး, တဘျီန့ၣ်နၤ တဝီသးပှၢ်န့ၣ်နၤ ပျံၤတၢ်ဖုးတၢ်ကယူၤယီၤလီၤယံၤတဲဝဲ. ဖံလဲနၢ်န့ၣ် မ့ၢ်က့ၤနာ်က့လၢဂဲၤဝဲတၢ်အူတၢ်ပီလီၤ. စံၣ်လီၤဝဲကျီကျီကျးကျး ကျီကျီကျးကျးလီၤန့ၣ်နၤ လီၤမၢ်လၢာ်ပျီၢ်နၤ. တဘျီန့ၣ်ဒီး ဘၣ်ဃးလၢကၠီၤကံၤဖးကၢၣ်န့ၣ် တဘျီန့ၣ် ဝးက့ၣ်လီၤဝဲနးထီၣ်ဝဲဖဲနၤ ဒ်သိးဘူၣ်ထီၣ်ဘါထီၣ်တၢ်ဖံးအပူၤလီၤနၤ, ထုးထီၣ်ဒီးဘီနီၣ်ထီၣ်တဘိန့ၣ် တၢ်ထီထီၣ်ထီထီၣ်နၤ, ဒ်သိးဘီနီၣ်ထီၣ်တဘိတဝဲ. ဝးက့ၣ်လီၤဘျီန့ၣ်နီၤ ပာ်ထီၣ်ဝဲဘီနီၣ်ထီၣ်ဖဲခီၣ်ကံၣ်ဒူၣ်ခိၣ်န့ၣ်ဃဲတဲဝဲ. တဘျီန့ၣ် ဘံၣ်လီၤမဲာ်လီၤန့ၣ်နၤ ပဒိးပဒ့တၢ်ဒ်သိးကၠီၤကံၤ, ဒ်သိးတၢ်ဂ့ၤတၢ်ဝါနီၤ ဒ်သိးဝဲ တၢ်ထုကဖၣ်သၣ်ကဘဲန့ၣ်တဲဝဲ. ပှၤလၢဖံပကတဲမၤနီၤလဲနၢ်န့ၣ် မၤထီၣ်တၢ်အူတၢ်ပီလီၤတဲဝဲ. ပှၤတဘျီန့ၣ် ဖံလဲနၢ်န့ၣ် ရိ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 နၤ, တၢ်ဖံးအပူၤနၤ ဝံၤ ဖဲတဝီသးပှၢ်ဟံၣ်န့ၣ်နၤဧၢ ပှၤထံၣ်ဝဲမတၤလဲၣ်န့ၣ်, ပှၤထံၣ်ဝဲတၢ်ဝံတၢ်ကလၤသ့ၣ်တဖၣ်န့ၣ်နၤ လီၤဂာ်ဒီဒူၣ်ဒီထၢတဲဝဲ. နကွၢ်ဒုးမၤသးဖျါတဂ့ၤဘၣ်နၤ, ဝံၤခွဲးတံၢ်လီၤသးဒီဒူၣ်ဒီထၢနၤဧၢ. အံၤ နသုကွၢ်ဝဲဒ်ဖဲတဝီသးပှၢ်ဃီထီၣ်နါန့ၣ်, မတၤဒုးသ့ၣ်တဖၣ်န့ၣ်လဲၣ်, လီၤပျံၤလီၤဖုးန့ၣ်တဲဝဲ. လဲၤထီၣ်ဖဲပကတဲမၤနီၤဖးကၢၣ်အိၣ်န့ၣ် တတုၤနီတဂၤဘၣ်တဲဝဲ. ပှၢ်တဘျီန့ၣ်လီၤဂာ်ဒ်သိးဘီနီၣ်ထီၣ်တဘိန့ၣ်နၤ လူၤတီၢ်ဝဲတၢ်ဝံတၢ်ကလၤသ့ၣ်တဖၣ်တဲဝဲ. လူၤတီၢ်မး ပိာ်ပိာ်ပာ်ပာ် ပိာ်ပိာ်ပာ်ပာ်နၤဧၢ, ပှၤဒူဖိတဝီကွၢ်ဃီၤဝဲန့ၣ် အ့ၣ် ဒီးကၠီလီၤကလီၤ ဘီနီၣ်ထီၣ်တဘိန့ၣ် ဖိသၣ်ဖိပကတဲမၤနီၤ ဖးကၢၣ်န့ၣ် အဘီနီၣ်ထီၣ်တမ့ၢ်ဧါနၤ, အၢ ဖိဒိၣ်ခွါဖးကၢၣ်န့ၣ် အဘီနီၣ်ထီၣ်တဝီသးပှၢ်န့ၣ်တဲဝဲ. ပှၢ်လူၤတီၢ်ဝဲတၢ်ဝံတၢ်ကလၤန့ၣ် တီၢ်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 တဖျၢၣ်နၤ ပှၢ်မၤဝဲတပ့ၢ်လီၤတဲဝဲ. က့ၤစံၣ်ဝဲဒၣ်လၢဖံလဲနၢ်အိၣ်န့ၣ် လီၤမၢ်ဝဲန့ၣ်လီၤနီၤ. ဘီနီၣ်ထီၣ်တဘိန့ၣ် ဟဲက့ၤဝဲကယီကယီကယီလီၤန့ၣ် လီၤတဲာ်ဝဲဒၣ်ဖဲဖးကၢၣ်ခီၣ်ကံၣ်ဒူၣ်ဖီခိၣ်န့ၣ်ဃဲတဲဝဲ. ပှၢ်ဖံလဲနၢ်န့ၣ်နၤဧၢ, ပှၢ်သူၣ်အ့န့သးအ့န့ထီၣ်ဝဲဒိၣ်ဒိၣ်လီၤတဲဝဲ. တဘျီန့ၣ်နၤ ပျၢ်လီၤဝဲဘၣ်ဃးလၢတၢ်အူတၢ်ပီတၢ်တဂ့ၤဝါဘၣ်နီၤ, ဒ်သိးကမၤဆူးမၤဆါက့ၤဝဲဒၣ်ဖးကၢၣ်တဲဝဲ. ရိလီၤနၤ ပဒိးပဒ့ၣ်အီၣ်မတၤလဲၣ် တဲတဘၣ်ဝဲ ရိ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 နၤ, တၢ်ဖံးအပူၤနၤ ပှၢ်ဟဲ ဒ်သိးပကတဲမးနီၤ တၢ်ကိၢ်လိၣ်တလိၣ်တဲဝဲ. တၢ်ကိၢ်လိၣ်တလိၣ်န့ၣ် ဒ်သိးမ့ၣ်အူန့ၣ်မးနီၤ, ဟဲမၤညါဂီၤဂီၤဂီၤနီၤ, တၢ်တမၤသးမုၢ်ဟါလီၤကယီယီလံတဲဝဲ. ဟဲဝဲန့ၣ် ပှၤထံၣ်ဝဲဖျါဖျါန့ၣ် တဲဝဲလဲၤတဘျီဃီလၢတဝီသးပှၢ်ဟံၣ်တဲဝဲ. လဲၤတဘျီဃီတဝီသးပှၢ်ဟံၣ်တတုၤန့ၣ်ဘၣ်န့ၣ် ဘီနီၣ်ထီၣ်တဘိန့ၣ်နၤဧၢ, တီဝဲဒၣ်ဒ်သိးမ့ၣ်အူအ့ၣ်တၢ်ဂီၤဂီၤတလိၣ်န့ၣ်ထါဒီး ပှၢ်ပြံပြါဝဲထံၣ်န့ၣ် နၤဖဲတဝီသးပှၢ်ဟံၣ်ခီၣ်ထံးနၤဧၢ, တဖျၢၣ်ဝဲလီၤမၢ်လၢာ်ပျီၢ်တဲဝဲ. ပှၢ်ခဲန့ၣ် ဘီနီၣ်ထီၣ်တဘိန့ၣ်ဒီး က့ၤလီၤတဲာ်က့ၤဝဲဒၣ်လၢ ဖးကၢၣ်ကၠီၤကံၤအခီၣ်ကံၣ်ဒူၣ်န့ၣ်ဃဲတဲဝဲ. ပှၢ်တဘျီန့ၣ်နၤ ဖံလဲနၢ်န့ၣ် သးအ့န့ထီၣ်ဝဲတဝီနီၤနၤ, ဖိဒံဖိသၣ်ဝဲတၢ်စိတၢ်ကမီၤတကဘၢမုၢ်, အတၢ်စိတၢ်ကမီၤခဲတမ့ၢ်တၢ်အူတၢ်ပီလဲၣ်, မ့ၢ်မတၤလဲၣ်နၤ, အပှၢ်သးကမၤလၢတၢ်အူတၢ်ပီလၢဆိဆိဒံးနၤဧၢ. ပှၢ်တဘျီန့ၣ်နၤ ထုးထီၣ်ဝဲပကတဲမးနီၤ ဒီးအဝဲဒၣ်လီခီဒ်သိး အဝဲဒၣ်လၢၢ်တဘ့ၣ်တဲဝဲ ပာ်လီၤဝဲဖဲန့ၣ်ဃဲနီၤ. ပှၢ်တဘျီန့ၣ်နၤ ဘိလီၤဝဲထံန့ၣ်တဲဝဲ, လူလီၤဝဲမတၤလဲၣ် တဲတဘၣ်ဘၣ်နၤ, တဘျီန့ၣ်ရိလီၤတဲဝဲ, အရိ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 တဖျၢၣ်ဖိနၤ, ဝ့ၢ်မတၤဒုတဒုန့ၣ်လဲၣ် တဲတဘၣ်ဝဲတဲဝဲ ဟဲထီၣ်ဝဲဒၣ်ဖဲပကတဲမးနီၤ အဟံၣ်ခီၣ်ထံးန့ၣ်ဝဲ, ဖဲပကတဲမးနီၤ အဝဲဒၣ်ဖံလဲၢ်နၢ်ဟံၣ်ခီၣ်ထံးတဝဲ, ဟဲထီၣ်ဝဲန့ၣ် နမဲာ်လီၤစဲးဃီလီၤစဲးဒီးယ့ၢ်လီၤတဝဲ, ပြံဒုလီၤယ့ၢ်ဘၣ်နၤ, ဟဲမးတအိၣ်တအိၣ်နၤ ပှၤဒူဖိတဝီကွၢ်ဃီၤဝဲတၢ်တဒုန့ၣ်ဘျီန့ၣ်, ပှၤဒူဖိတဝီသ့ၣ်တဖၣ်န့ၣ် နအိၣ်ခူသူၣ်လံဘၢလံတဘၢဒံးဘၣ်တဝဲ သနာ်က့တကနၣ်ဃုာ်လီၤ ပှၤဒူဖိတဝီနီတဂၤယ့ၢ်ဘၣ် လဲၤလိၤလိၤဖဲတဝီသးပှၢ်ဟံၣ်လီၤတဝဲ, လဲၤဖဲတဝီသးပှၢ်ဟံၣ်န့ၣ် ဘူးဒီး ဘူးဒီး ဘူးဒီးလီၤန့ၣ်တဝဲ, ဘီနီၣ်ထီၣ်တဘိန့ၣ် နကပီၤထီၣ်ဝဲမျးကလၤတီဝဲဖဲတၢ်ဖးဒိၣ်ဒုန့ၣ် ခိၣ်ဒိပှၢ်န့ၣ် ထး ထး ထးတဝဲ, သၢထံၣ်လီၤန့ၣ် နဝံဒီးဖဲန့ၣ် ပြီ န ကိးပသူကိးပတီၤဖံးဖိနၤလီၤမၢ်တဝဲ, လၢန့ၣ်ဖံလဲၢ်နၢ်ကၠီထီၣ်ဝဲအထံခွးနီၤဒီးလီၢ်ခီသ့ၣ်တဘ့ၣ်တဝဲ, အတၢ်သဲဖးမးခံက့ၤန့ၣ် ခွးတဝဲ လီၤတဲာ်မးဖဲဟံၣ်ခီၣ်ထံး, ဖဲကစၢ်ခီၣ်ထံးန့ၣ် ထးကျိကြၢးကျါနၤ, ပှၤတဘျီန့ၣ်နီၤ ဘၣ်တဲလၢဖုၣ်န့ၣ် ဖံလဲၢ်နၢ်န့ၣ်သ့ၣ်ညါလီၤသးလံ သးဝဲဒုးတၢ်အူတၢ်ပီ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ, တနၢၤဝဲမုၢ်နီၤ, ခံမံၤတမံၤန့ၣ် တၢ်လၢဖံလဲၢ်နၢ်န့ၣ်တဝဲ, အိၣ်ဒီးအနံၣ်တၢ်အူတၢ်ပီတဘ့ၣ်, ဒ်သိးပှၤကညီဂဲၤတၢ်အူတၢ်ပီတုၤလၢဖံလဲၢ်နၢ်န့ၣ်နီၤ ဂဲၤဝဲမ့ၢ်တနၢၤဘၣ်န့ၣ်, ထုးထီၣ်ဝဲအနံၣ်ဘ့ၣ်န့ၣ်တဝဲ, ဒ်သိး မၤဝဲဒီးတၢ်အူတၢ်ပီနီၤ ကွံာ်ဝဲ မ့ၢ်ကးဘၢဘၣ်ဝဲပှၤတဂၤဘျီန့ၣ်တဝဲ, ပှၤတဂၤန့ၣ် တၢ်စိတၢ်ကမီၤ, ဒ်သိးပကတဲဘၣ်နီၤ, တၢ်ဖံးတၢ်ကျၢၤမ့ၢ်ဂ့ၤ, ဒ်သိးတၢ်အူတၢ်ပီမ့ၢ်ဂ့ၤ တၢ်ဟးဂီၤလၢာ်လီၤတဝဲ, ပှၤတဘျီန့ၣ်နီၤ ဖံလဲၢ်နၢ်န့ၣ်နၤ ထုးထီၣ်ဝဲဒီးအနံၣ်တဘ့ၣ်နၤဧၢ, ရိရိကွံာ်ဝဲဒ်န့ၣ်, ဝ့ၢ် ပှၤကွၢ်ဒီဒူၣ်ဒီထၢန့ၣ်, ဝ့ၢ် ဒီးတၢ်တဘ့ၣ်နၤဧၢ, ဖံလဲၢ်နၢ်အနံၣ်လၢညါက ဖျီၣ်ဘၢဝဲတၢ်အူတၢ်ပီသရၣ်ဖဲတၢတၢတဂၤန့ၣ်မ့ၢ်ဧါနၤ, အဝဲ ဒီးနံၣ်တဘ့ၣ်ဟဲဒီးလံနၤဧၢ, အဝဲတၢ်ကဲထီၣ်သးဖိဒိၣ်ခွါတဂၤဒ်လဲၣ် တဲတဘၣ်ဘၣ်နၤ, တဘျီန့ၣ်နံၣ်တဘ့ၣ်န့ၣ်နီၤ ဟဲဝဲတတုၤတဝီသးပှၢ်ဟံၣ်ဒံးဘၣ်န့ၣ်တဝဲ, ပှၤမ့ၣ်အူကဲထီၣ်ဝဲလံ နံၣ်တဘ့ၣ်တဝဲ, မ့ၣ်အူကဲထီၣ်ဝဲနံၣ်တဘ့ၣ်လီၤန့ၣ် တဝဲဒၣ်လၢဖံလဲၢ်နၢ်န့ၣ် ကိးပသူလံတဝဲ, ဖံလဲၢ်နၢ်န့ၣ် ကိးပသူဒီးကိးပသူ ကိးပသူဒီးကိးပသူ နၤလီၤကလၢၤဝဲပှၢ်ပူၤန့ၣ်နၤ, နံၣ်တဘ့ၣ်န့ၣ် အူအီၣ်အူအီၣ်နၤ တုၤလၢအူအီၣ်ဝဲလၢာ်ပျီပျီန့ၣ်တဝဲ, ဖံလဲၢ်နၢ်ကိးပသူဒီးလီၤမၢ်ဝဲန့ၣ်လီၤတဝဲ, ဖဲဖံလဲၢ်နၢ်ကိးပသူနီၤ လီၤမၢ်ဆၢကတီၢ်န့ၣ်နၤ, လၢဖံလဲၢ်နၢ်ဟံၣ်န့ၣ်နၤ ပှၤနၢ်ဟူဝဲဒ်သိးပှၤကညီဒီဒူၣ်ဒီထၢတဝဲ အီၣ်တၢ်သီၣ်မးညိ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 နၤဧၢ, အီၣ်တၢ်လီၤဂာ်မးဒ်သိးတၢ်သူၣ်ဝံၤလီၤဘဲန့ၣ်တဝဲ, တဘျီန့ၣ်နၤ တၢ်အီၣ်တၢ်နီၤဘျဲဘျဲအီၣ်လီၤန့ၣ်တဝဲ, တၢ်ကလုၢ်န့ၣ်အိၣ်မးဘှ့ၣ်ယုၢ်, လီၤဂာ်တၢ်တသီၣ်တသဲနီတမံၤလၢၤဘၣ်တဝဲ, တဘျီန့ၣ်ဒီး ဖါကၢၣ်ကၠီၤကၠံၤန့ၣ် ဟံးထီၣ်က့ၤဝဲအဘီနီၣ်ထီၣ်တဘိန့ၣ်ဝဲ, ဒ်သိးဘံၣ်လီၤမဲာ်လီၤန့ၣ် အတၢ်ဖုၣ်လီၤဖုၣ်လီၤဖုၣ်လီၤလီၤန့ၣ် ဆူလီၤက့ၤဝဲဖဲထၢၣ်ပူၤလီၤတဝဲ ဆူလီၤက့ၤဝဲနီၤ ဘီနီၣ်ထီၣ်ဖဲထၢၣ်ပူၤလီၤန့ၣ် ဒီးကိးပသူထီၣ်ဝဲလၢကလုၢ်ဖးဒိၣ်ဒီးယ့ၢ်လီၤ. ကဲ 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 ပှၤဒူဖိတဝီဖိဒီးတဝီသးပှၢ် အဝဲဒီးပကလဲၤကွၢ်ကွၢ်တၢ်လၢဖံလဲၢ်နၢ်တဂၤဟံၣ်တဘျီဖိနီၤ, အဝဲဒီးမၤတဘၣ်ဘၣ်. ခံမံၤတမံၤန့ၣ်နီၤ ဂဲၤဝဲတၢ်စိတၢ်ကမီၤသ့ၣ်တဖၣ်အံၤ မ့ၢ်ဝဲတၢ်အၢတၢ်သီအစုၣ်အပျၢ်လဲၤလဲၤလီၤ. ဟဲလၢကလံၤကလီလၢမးဒီး ခံမံၤတမံၤန့ၣ် အဝဲဒုးဘၣ်ဃးလၢအဘုၣ်ဝဲတၢ်တဂ့ၤတဝါဘၣ် ဒုးအီၣ်ဝဲတၢ်ဖံးတၢ်ညၣ်သ့ၣ်တဖၣ်န့ၣ် တၢ်က့ၤအီၣ်က့ၤအီၤလၢာ်လံ. ဖံလဲၢ်နၢ်န့ၣ် ဘၣ်သ့ၣ်ကအိၣ်တ့ၢ်က့ၤအဃံလီၤမးဒီး ပှၢ်ဝဲဒီးထံၣ်နၤဧၢ, ပှၤဘၣ်နီၤနီၤနၤ, ပှၢ်ပၢလၢပၢ်လၢ်ပၢလၢပၢ်လၢ်တုၤလၢတၢ်ဝံၤတဲာ်ဝဲဒ်န့ၣ်တဝဲ, ဒွဲၣ်ထီၣ်ဝဲကၠွဲဖိန့ၣ် ကပီၤကပြုၢ်ပာ်နၤဧၢ, ကၠီထီၣ်ဒီးဃဲဒီးကွၢ်နီၤလီၤက့လီၤ, ပှၢ်တုၤလၢထံၣ်ထီၣ်ဝဲတၢ် ဖံတၢ်နၢၤဖံလဲၢ်နၢ်ဒ်န့ၣ်လီၤန့ၣ်နၤ သူၣ်ခုသးခုဒီတဝီတဝဲ, ခဲန့ၣ်အတဝီသးပှၢ်န့ၣ်နၤ ပိာ်ထီၣ်ဝဲပကတဲမးနီၤ ကၠီၤကၠံၤဖါကၢၣ်အခံန့ၣ်ဝဲ တဘျီန့ၣ်နၤ ပိာ်ပိာ်တဖံးယၤဝဲဒၣ် ကၠီၤကၠံၤဖါကၢၣ်န့ၣ် တထီၣ်ဟံၣ်ပူၤဘၣ် အိၣ်လၢအလံၤယံၤကွၢ်ကၠိဝဲ, နသုလဲၤထီၣ်ကွၢ်ဝဲထံၣ်နီၤ တၢ်ဃံတၢ်ကွဲသ့ၣ်တဖၣ်န့ၣ် ဘိၣ်ထီၣ်က့ၤလဲၤထီၣ်ခူၣ်လီၤလၢတီသီခိၣ်န့ၣ်, ဟံၣ်လၢအံၤအဒွဲၣ်ထီၣ်က့ၤနၤဝဲ, သနာ်က့န့ၣ် ပာ်အီၤတဂ့ၤ, ပှၢ်တဝီသးပှၢ်ဒီးပှၤဒူဖိတဝီကွၢ်သးယၢ်ခီ ယၢ်ခီယၢ်ခီနၤ, အပှၢ်လဲၤထီၣ်ဘူးနၤဖိဒိၣ်, လဲၤထီၣ်ဘူးလီၤ လဲၤထီၣ်ဘူးလီၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤတဝဲ တဘျီလဲၤထီၣ်ဝဲန့ၣ် နၤဒီဒူၣ်ဒီထၢနၤဧၢ, ကွၢ်တၢ်မဲာ်သၣ်ချံခံတိၢ်တိၢ်သၢတိၢ်တိၢ်ယံာ်လီၤတဝဲ, တၢ်ပူၤကွံာ်လၢညါပကတဲဘၣ်နီၤ ဖံလဲၢ်နၢ်တၢ် အူအညီလိၣ်အညီမံၤလၢာ်ဒီးယံာ်လီၤဒီး တဘျီန့ၣ် ပှၤလဲၤထီၣ်တုၤလၢဟံၣ်ပူၤန့ၣ် ပှၤကွၢ်လီၤန့ၣ်, အၢ အၢ ဒီးကၠီလီၤခီလီၤ တဝီသးပှၢ်န့ၣ် ထီၣ်ကွၢ်ကွၢ်တဘျီဖိ, ဖံလဲၢ်နၢ်တဂၤဧၢ, ဒီးကၠီလီၤခီလီၤ, အိၣ်တ့ၢ်က့ၤအဃံဝါဟါန့ၣ်တဝဲ, တဂၤဂၤလဲၤထီၣ်ကွၢ် ခံဂၤဂၤလဲၤထီၣ်ကွၢ်တဝဲ, ကွၢ်လီၤဘျီန့ၣ် က့ၢ်ဃဲၤဒီးက့ၤတဝဲ, ဖံလဲၢ်နၢ်တဂၤဒၣ် အိၣ်တ့ၢ်က့ၤအဃံအကွဲၤလီၤနၤ တဘျီန့ၣ် ဒ်သိးဖါကၢၣ်တဲဝဲန့ၣ်ဒီး ပှၤဘိၣ်ထီၣ်လၢချီၣ်ထူပူၤဒီး တၢ်က့ညါဖဲအိၣ်ဟံၣ်ပူၤသ့ၣ်တဖၣ်န့ၣ်, ပ ပှၤဘိၣ်ထီၣ်လီၤန့ၣ် ဝဲဒၣ်ထီၣ်ကူၣ်လီၤဝဲလၢတၢ်သွၣ်ခိၣ်န့ၣ်လီၤ တဲဝဲ. ခဲန့ၣ်ဘျီန့ၣ်ဒီး အဟံၣ်န့ၣ် ပှၤဒွဲထီၣ်က့ၤဝဲလီၤတဲဝဲ. ပှၤဒွဲထီၣ်က့ၤဝဲတုၤလၢကဲထီၣ်ဖးဆါလၢာ်ဘျီန့ၣ် ပှၤန့ၢ်ဘူးထီၣ်လၢမုၢ်ကဝါထီၣ်ယံၤတဲဝဲ. ပှၤဖးယံၤညၣ်တၢ်ဆၢကတီၢ်န့ၣ်လဲၤသး. ခဲန့ၣ်ပှၤတီၢ်ပြါသးနီၤ ပှၤက့ၤအိၣ်ဖှိၣ်ဒၣ်လၢတဝီသးပှၢ်ဟံၣ်တနီၤ. ခဲန့ၣ်ဖါကၢၣ်န့ၣ် တဲထီၣ်ဒ်လဲၣ် ကဲဖါတံၢ်ဧၢ ခဲမုၢ်ဆ့ၣ်ဒုးသးကဘၣ်က့ၤလီၤနီၤ သးတၢ်ဆၢကတီၢ်ဒီးအိၣ်အါထီၣ်ယံၤလၢၤဘၣ်. လၢခံလီၤန့ၣ်နီၤ ဖါကၢၣ်န့ၣ်မၤစၢၤဝဲဒၣ်တဝီဖျၢၣ်န့ၣ်ဘျီန့ၣ် လၢခံက့ၤလီၤက့ၤဝဲကစၢ်တဝီလီၤတဲဝဲ. က့ၤလီၤတုၤဝဲလၢကစၢ်တဝီဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဲဝဲ ဖါကၢၣ်န့ၣ်သ့ၣ်ညါလိာ်သးလၢအိၣ်ဝဲပှၤဒူဖိတဝီအကျါတန့ၢ်လၢၤဘၣ်. လီၤဂာ်ဒ်သိးဝဲန့ၢ်ဝဲယီၤယံၤဝ့ၢ်စးဒ်သိး တၢ်စိတၢ်ကမီၤန့ၣ်န့ၢ်တၢ်လၢ ကဘၣ်အိၣ်လီၤဆီကဲးနီၤ တီၢ်ထီထီၣ်ဒ်န့ၣ်တဲဝဲ. တဲကျၢၤဘၣ်က့ၤဝဲဒၣ်အမိၢ်အပၢ်နီၤ တဲကျၢၤဘၣ်က့ၤဝဲဒၣ်ဒ်သိးပှၤဒူဖိတဝီတဝီသူၣ်က့သးပှၢ်န့ၣ် သနာ်က့လၢခံနီၤ ဖါကၢၣ်န့ၣ်လီၤမၢ်လီၤတဲဝဲ. ဖါကၢၣ်လီၤမၢ်လီၤနီၤ လၢခံဘျီန့ၣ်နၤ မ့ၢ်ဘၣ်တဲနီၤ ပှၤဃုဃုတဘၣ်ဘၣ်တဲဝဲ. တသီဘၣ်တသီ, တသီဘၣ်တသီနီၤ ပှၤမၤသးပှၤမုၣ်ပှၢ်ဘၣ်နီၤနီၤ, ဟးတဲစူၤတဲစဲးဒၣ်မုာ်ဒီးယ့ၣ်တဲဝဲ. ဟူထီၣ်ယံာ်ထီၣ်ယံာ်ထီၣ်န့ၣ် ဟူလၢတလၢၤကၠီၤပၤ, တလၢၤကၠီၤပၤနၢ်ကုပူၤတဲဝဲ. ဟူလၢတလၢၤကၠီၤပၤနၢ်ကုဘျီန့ၣ် တလၢၤကၠီၤပၤန့ၣ်ထီၣ်ဃုဝဲဒၣ်ဖါကၢၣ်လီၤတဲဝဲ. ဟဲထီၣ်ဃုဝဲဖါကၢၣ်လီၤနၤ ခဲန့ၣ်သ့ၣ်ညါဝဲလီၤနီၤ, ပှၤဝဲန့ၢ်ဝဲတၢ်ဂ့ၤတၢ်ဝါယီၤယံၤ, ဒ်သိးပတီၢ်ထီထီၣ်လံမ့ၢ်နီၤ. သနာ်က့နၤ ဟဲထံၣ်လိာ်သးဒီးဖါကၢၣ်အမိၢ်ပၢ်န့ၣ်, ဖါကၢၣ်အမိၢ်ပၢ်န့ၣ် တဲထီၣ်ဝဲယံၤနီၤ သးဖိခွါဒုးတချုးလီၤမၢ်န့ၢ်ဝဲခါဒီး တဲကျၢၤဘၣ်သးဒီးယံၤ, တဲကျၢၤဘၣ်ဝဲဒူခိၣ်တဝီခိၣ်တဝီသးပှၢ်ဒီးယံၤ, မ့ၢ်လဲၤဝဲလဲၤက့ၤဝဲလဲၤတဲတဘၣ်ဘၣ်. ခဲန့ၣ်နၤ ဖါကၢၣ်အမိၢ်အပၢ်န့ၣ်နီၤ တလၢၤကၠီၤပၤန့ၣ် မၢဃုဝဲဒၣ်ဖါကၢၣ်. ခဲန့ၣ်အမိၢ်အပၢ်န့ၣ် ဃုဝဲတဘၣ်ဘၣ်တဲဝဲ. ဃုဝဲတဘၣ်လီၤန့ၣ်နီၤ လၢခံမၤသံဝဲဒၣ်ဖါကၢၣ်အမိၢ်အပၢ်လီၤတဲဝဲ. မၤသံဝဲဖါကၢၣ်အမိၢ်အပၢ်လီၤန့ၣ်နီၤ တလၢၤကၠီၤပၤန့ၣ် လၢခံက့ၤလီၤလၢအကစၢ်နူၢ်ထီၣ်ပြးသးလီၤမ့ၢ်နီၤ. တၢ်လၢတလၢၤပယီၤကၠီၤပၤမ့ၢ်သ့ၣ်ညါတၢ်လီၤမ့ၢ်နီၤ တၢ်သ့ၣ်တဖၣ်နၤ မၢနၤမ့ၢ်န့ၢ်ဘၣ်မၤသံနၤလီၤ တၢ်သ့ၣ်တဖၣ်ဒ်န့ၣ်တဲဝဲ. လၢခံဘျီန့ၣ်နီၤ တုၤလၢဖါကၢၣ်အမိၢ်ပၢ်န့ၣ်နီၤ တလၢၤကၠီၤပၤမၤသံအီၤဘျီန့ၣ်တဲဝဲ. လၢခံနီၤ ပှၤခိပှၤကညီသ့ၣ်တဖၣ်ဒီးဃုက့ၤဝဲဖါကၢၣ်, လူၤကၢ်ပရၢပစၢၢ်နီၤ ဒ်သိးလဲၤဘၣ်ဝဲလၢဖါကၢၣ် ဃုဝဲတၢ်ဂ့ၤတၢ်ဝါအလီၢ်မ့ၢ်ဂ့ၤ, ဒ်သိးဖါကၢၣ်နီၤ ဃုအီၣ်ဃးအီၣ်အလီၢ်မ့ၢ်ဂ့ၤ, ဟးကသူၣ်ကသီ ဟးလိာ်ကွဲလၢသံၣ်ဘီဝဲအလီၢ်မ့ၢ်ဂ့ၤတဲဝဲ. တထံၣ်ဝဲဖါကၢၣ်လၢၤဘၣ်နီၤ. OK, ဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်နီၤ ဖံလဲနါဒီး ယီၤယံၤဖါကၢၣ်အံၤနီၤ, ကတၢၢ်က့ၤဝဲဖဲအံၤလီၤ ဒီပုၢ်ဒီဝဲၢ်နီၤ. အဃိန့ၣ် အိၣ်ဒၣ်ပှဲၤလီၤ လီၤတူၢ်လီၤဆီဒိၣ်နီတမံၤဘၣ်နီၤ ဒီပုၢ်ဒီဝဲၢ်. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့စီဝါ, ဃ့အိၣ်သးစူၤအီၤဒိကနၣ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကတၢၢ်ပှဲၤ, မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.